တချုးလၢပစးထီၣ်ဝဲဒၣ် တၢ်ဘူၣ်တၢ်ဘါဆၢကတီၢ်ဒံးဘၣ်ဒီး လၢအဆိန့ၣ် ပကဃ့ဘါထုကဖၣ် ပကွဲမုာ်ယွၤအါလီၤ တၢ်ဘူၣ်တၢ်ဘါတဆၢကတီၢ်အံၤလၢကစၢ်ယွၤခီၣ်ထံးမဲာ်ညါန့ၣ်လီၤ. ပၢ်သးဘိစီဆှံယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢတနံၤညါအံၤလီၤ. နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်ဘၣ်လၢနခီၣ်ထံးမဲာ်ညါ ဒီးပကဘူၣ်ထီၣ်ဘါထီၣ်ဘၣ်နၤ လၢကစၢ်မုၢ်နံၤဒိၣ်စီဆှံဒ်အံၤအဃိန့ၣ် တၢ်ဘျုးလီၤ. စးလၢဂီၤထၢၣ်သၢ ဒီးဂီၤတၢ်ဘါလဲၤသးဂ့ၤဂ့ၤဘၣ်ဘၣ်အသိးန့ၣ်ဒီး မုၢ်ထူၣ်တၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီးန့ၣ်ဒီး ပှၤလၢကစၢ်ခီၣ်ထံးမဲာ်ညါ ပှၤလၢကမၤသကိးတၢ် ဒီးဆှၢပှၤလၢကစၢ်ခီၣ်ထံးမဲာ်ညါတဂၤဒီးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤအီၤ, ကစၢ်ကကတိၤကသွံတၢ်ဒီးအီၤ, ကစၢ်သးမုၣ်စီဆှံကမၤတၢ်လၢအဝဲသ့ၣ်တဖၣ်တဂၤဘၣ်တဂၤအပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒ် ယွၤပှၤဂီၢ်မုၢ်သ့ၣ်တဖၣ် လၢဟဲဒီးဘူၣ်သကိးဘါသကိးယွၤလၢတၢ်လီၢ်စီဆှံပူၤမ့ၢ်ဂ့ၤ, ဘူၣ်သကိးဘါသကိးလၢကလံၤကျါဒီပုၢ်ဝဲၢ်မိၢ်ပၢ်ဖံဖုသရၣ်သမါခဲလၢာ် တဂၤဒီးကိးဒံနီၢ်ဂၤဒဲး တနံၤညါအံၤတၢ်သုးဘူးဃီသးလၢကစၢ်ခီၣ်ထံးမဲာ်ညါန့ၣ်ဒီး သုတမ့ၢ်တၢ်ကလီကလီတဂ့ၤ. မ့မ့ၢ်တခီ ကဟဲစိာ်န့ၢ်က့ၤအဝဲသ့ၣ်တဖၣ်လၢတၢ်သူၣ်ခုသးခု တၢ်သူၣ်မံသးမုာ် ကလၢပှဲၤလၢကစၢ်ကလုၢ်ကထါအဂီၢ်န့ၣ် ပျဲကစၢ်သးမုၣ်စီဆှံမၤတၢ်လၢ ယွၤပှၤဂီၢ်မုၢ်တဂၤဘၣ်တဂၤအပူၤစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါခဲလၢာ်လၢတၢ်ကသူအီၤစွဲအီၤ, ဃုာ်ဒီးပှၤလၢကမၤသကိးတၢ်လၢတၢ်ဒိတၢ်ဂီၤမ့ၢ်ဂ့ၤ, လၢတၢ်ကွၢ်ထွဲစဲးဖီကဟၣ်မ့ၢ်ဂ့ၤ, သူၣ်ဘီၣ်သးစၢ်တဂၤဒီးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပတၢ်ဘူၣ်တၢ်ဘါတကတီၢ်ညါအံၤ ခီၣ်ထံးခၢၣ်သးကတၢၢ် တၢ်ခဲလၢာ်ခဲဆ့ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပာ်လီၤဆိ တၢ်ခဲလၢာ်ဒီးပလုၢ်ထီၣ်ပသးပနီၢ်ခိ လၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤ ပၢဒီးပၢၤက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ် ပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလၢတနံၤညါအံၤလီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီကဒီးတဆၢကတီၢ် လၢပကအိၣ်ဘၣ်လၢကစၢ်ယွၤအခီၣ်ထံးမဲာ်ညါဒ်အံၤအဃိန့ၣ်ဒီး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤလီၤ. ဒ်န့ၣ်အသိး ပစံးဘျုးဘၣ် ပှၤလၢကမၤသကိးတၢ် တဂၤဒီးကိးဒံနီၢ်ဂၤဒဲး လၢဆၢကတီၢ်ဒီးနၣ်ရံၣ်ခဲအံၤ, ဒ်န့ၣ်အသိး ပစံးဘျုးဘၣ်ယွၤပှၤဂီၢ်မုၢ်သ့ၣ်တဖၣ် လၢဟဲဒီးဘူၣ်သကိးဘါသကိးယွၤလၢတၢ်လုၢ်လီၢ်စီဆှံအပူၤမ့ၢ်ဂ့ၤ, ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်တနီၤ လၢဘူၣ်သကိးဘါသကိးယွၤလၢကလံၤကျါစ့ၢ်ကီးန့ၣ်ဒီး ပစံးဘျုးဘၣ်သုဝဲဒိၣ်မး ပထံၣ်လိာ်ဘၣ်ပသး လၢကစၢ်ယွၤအဂၢၢ်ပူၤဒ်အံၤအဃိန့ၣ်ဒီး မ့ၢ်ဝဲဒၣ်တၢ်သးအခု ဒီးတနံၤညါအံၤ ပကနၢ်ဟူသကိးကစၢ်ကလုၢ်ကထါတၢ်မ့ၢ်တၢ်တီ, ပကကတိၤဘၣ်တၢ်ဒီးကစၢ်အဃိန့ၣ်ဒီး ပသးခုဒိၣ်မး လၢပအိၣ်ဒီးယွၤပှၤဂီၢ်မုၢ်သ့ၣ်တဖၣ်ဒ်အံၤအဃိစ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤညါအံၤ ပဆၢဂ့ၤဆၢဝါလိာ်သကိးပသး လၢ နံၤလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤန့ၣ်ဒီး လၢအဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ် ပဖိမုၣ်ဖိခွါဆၢထွဲသီသ့ၣ်တဖၣ် တၢ်ဒ့ဆၢနုာ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်သကိး ပကရၢမီထိၣ်တၢ်သးဝံၣ် မ့ၢ်ဝံၤဒီး ယကဖးထီၣ်လံာ်စီဆှံတတီၤ, မ့ၢ်ဝံၤတနံၤညါအံၤ ပှၤလၢကဃ့ဘါထုကဖၣ်ကွဲမုာ်ယွၤ မ့ၢ်ဝဲဒၣ်ပသရၣ်ဟ့ၣ်သါ, မ့ၢ်ဝံၤဒီးပကဆီၣ်ထွဲအီၤလၢစီဆှံတၢ်သးဝံၣ်, မ့ၢ်ဝံၤမးဒီး ပကဆ့ၣ်နီၤသကိးန့ၣ်တက့ၢ်. ဒီးခရံာ်ဆူတၢ်မၤနၢၤ မ့ၢ်တၢ်တိထုကဆှၢပကျဲ, ဒီးလၢဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၤဖဲယွၤကတိၤန့ၢ်ပဂီၢ် ပကမၤလၢတၢ်နာ် တၢ်ဂံၢ်ဘါ ခီဖျိလၢယွၤ အဝဲကမၤစၢၤပှၤ ကတြီဆၢဒုၣ်ဒါ ကဒုးမၤနၢၤမၤဖျါပှၤလၢတၢ်နာ် ဂၢၢ်ကျၢၤလၢတၢ်နာ် တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ် ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပူၤ အိးထီၣ်စုဒီးလဲၤသကိး တၢ်ခုကစီၣ်မၤသကိး စံးပီတၢ် အစိဃီဒီးလဲၤ တၢ်မၤနၢၤကစၢ်ကဆှၢပကျဲ မ်ပမူဒီးလဲၤ ဒုးန့ၢ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ လံာ်လူၤကၣ်အဆၢဒိၣ် 12 အဆၢဖိ 35, 36, ကံၢ်တူာ်သုယီၢ်ဒ့, ဒီးအိၣ်ဒီးသုမ့ၣ်အူဒၢကဲၤကပီၤထီၣ်တက့ၢ်. အိၣ်သုဝဲဒ်ပှၤလၢအကွၢ်လၢ်အကစၢ်အကျဲ တုၤအဟဲက့ၤလၢမုၢ်ပူၤ, ဒ်သိးအကအိးထီၣ်တၢ်လၢအဂီၢ်တကီၢ်ခါ ဖဲအဟဲက့ၤ, ဒီးဒိကျိာ်တၢ်န့ၣ်တက့ၢ်. ဘါထုကဖၣ်ကွဲမုာ်ယွၤ, တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်လၢကစၢ်ကတဲာ်ကတီၤဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ကစၢ်အဲၣ်ပှၤလၢတၢ်အဲၣ်ထူယိာ်မိၢ်ပှၤလၢတၢ်ဘျုးတၢ်ဖှိၣ်, တၢ်ဘျုးလီၤ. တကတီၢ်နၣ်ရံၣ်ခဲအံၤကစၢ်ဧၢ, လၢတၢ်ပာ်ဖှိၣ်ထီၣ်က့ၤပသး, ဒီးပအိၣ်လၢကစၢ်အဂၢၢ်ပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ, တမ့ၢ်ထဲပဝဲသ့ၣ်တဖၣ်လၢပအိၣ်လၢသရိာ်စိမိၤအံၤအပူၤဘၣ်, ပအိၣ်စ့ၢ်ကီးဒီးပခိၣ်ပနၢ်, ပဖံပဖု, ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်ယွၤ လၢ line connection ခီဖျိလၢ Zoom အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်မ့ၢ်ဂ့ၤ, တနံၤညါအံၤပဝဲကိးဂၤဒဲးကစၢ်ဧၢ, ပဟ့ၣ်လီၤအးလီၤနီၢ်ခိနီၢ်သး တၢ်အိၣ်မူတၢ်ဆၢထီၣ်ခဲလၢာ်လၢကစၢ်အစုပူၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါစ့ၢ်ကီးန့ၣ်တက့ၢ်. ကယဲၢ်မ့ၢ်တၢ်လၢကသီၣ်ထီၣ်တမံၤလၢ်လၢ်စ့ၢ်ကီး, ကမ့ၢ်တၢ်လၢဟဲခီဖျိသးလၢကစၢ်, ဒီးအဒိၣ်ကတၢၢ်ကစၢ်ဧၢ, တနံၤညါအံၤ နကကတိၤတၢ်ဒီး ပဝဲကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီစီဆှံစ့ၢ်ကီးန့ၣ်တက့ၢ်. ယွၤဧၢ, တူၢ်လိာ်ဘၣ်စ့ၢ်ကီးတၢ်စံးထီၣ်ပတြၢၤနၤ လၢကသီၣ်ထီၣ်စ့ၢ်ကီးန့ၣ်တက့ၢ်. ကမ့ၢ်တၢ်လုၢ်မူစီဆှံလၢအထုးထီၣ်ဘၣ်ဆူကစၢ်အခီၣ်ထံးမဲာ်ညါ သးကညီၤမၤစၢၤန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ပၢ်ဧၢ, သုတမ့ၢ်တၢ်လၢအဖျါဒၣ်ထဲလၢခိတဂ့ၤ, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဘၣ်ကစၢ်အသးနီၢ်နီၢ် သိၣ်လိပှၤတက့ၢ်. ဆိၣ်ဂ့ၤက့ၤ စဲးဖီကဟၣ် line connection မ့ၣ်အူ, ဒီးဒီပုၢ်ဝဲၢ်လၢကမၤသကိးတၢ် လၢတၢ်အံးထွဲကွၢ်ထွဲ စဲးဖီကဟၣ်တၢ်ရၤလီၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤဧၢ, အိၣ်ဒီးပှၤ လဲၤတၢ်ဒီးပှၤ ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိးတက့ၢ်. ပတၢ်ဂ့ၤတအိၣ်နီတမံၤဘၣ်. တြူာ်ကွံာ်ညိကွံာ် ကွၢ်ကပၤ တၢ်ဂံၢ်စၢ်ဘါစၢ် တူၢ်လိာ်ပတၢ်ထုကဖၣ် ဒီးတူၢ်လိာ်ပတၢ်ကွဲမုာ်နၤ ထဲလၢခရံာ်မံၤအဃိ ဃ့ဒီးစံးဘျုးနၤ ကွဲမုာ်နၤ ဟ့ၣ်လီၤအးလီၤတၢ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ, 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 သ့တၢ်လၢကစၢ်ယွၤ, တၢ်သးဝံၣ်အသီလၢဂီၤကတီၢ် ဘၣ်ဆူနအိၣ် စီဆှံ, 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 သး ဘျုးဒိၣ်မးန့ၣ်လီၤ. ခဲအံၤဖဲတၢ်ဆၢကတီၢ်လၢပသရၣ်ဒိၣ် လၢတၢ်အိၣ်ဒီး တၢ်တူၢ်လိာ် တၢ်ရဲၣ်တၢ်ကျဲၤမ့ၢ်ဂ့ၤ ဒ်န့ၣ်အသိး အိၣ်စ့ၢ်ကီးဒီးတၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်သ့ၣ်တဖၣ်အဃိန့ၣ် ခဲအံၤဖဲတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. ဟံးလၢအဂ့ၤကိးဂၤဒဲးလီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မးလီၤ. လၢတၢ်လူထံဆၢကတီၢ်ဒၣ်လဲာ် ပထံၣ်ဘၣ်လၢပဖိပလံၤသ့ၣ်တဖၣ် ပှၤသ့ၣ်တဖၣ် ဟဲသုးဘူးသးလၢကစၢ်ခီၣ်ထံးမဲာ်ညါ, ဒီးဟဲရ့လိာ်မုာ်လိာ်သးဒီးပဝဲ ခရံာ်တၢ်အိၣ်ဖှိၣ်သ့ၣ်တဖၣ်အဃိန့ၣ် တၢ်ဘျုးဒိၣ်မးလီၤ. ဒီးတနံၤညါအံၤန့ၣ် တချုးဒံးလၢပလဲၤဒံးလၢတၢ်ဘူၣ်တၢ်ဘါဘၣ်ဒီး ပအဲၣ်ဒိးကွဲမုာ်စ့ၢ်ကီး ပဖိမုၣ်ဖိခွါ ကစၢ်ဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢဟဲရ့လိာ်မုာ်လိာ်ဒီးပှၤအဆိကတၢၢ်, လၢဟဲဘူၣ်ဟဲဘါယွၤဒီးပှၤအဆိကတၢၢ်အံၤသ့ၣ်တဖၣ်မ့ၢ်အိၣ်ဒီး, ပအဲၣ်ဒိးကွဲမုာ်အဝဲသ့ၣ်တဖၣ်ကိးဂၤဒဲး ဒ်သိးပဝဲသ့ၣ်တဖၣ်ပကတူၢ်လိာ်အီၤဒီး ဒ်သိးဆူညါ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ပကမၤသကိးအဂီၢ်န့ၣ်လီၤ. အဃိန့ၣ် ကျွန်တော်တို့နဲ့အတူနော်၊ ဒါပထမဦးဆုံးအကြိမ်ပဲ ကျွန်တော်တို့ အသင်းတော်နဲ့အတူ လာရောက်ပြီး မိတ်သဟာယဖွဲ့လျက်ရှိသော ယုံကြည်သူသားသမီးများသော်လည်းကောင်း၊ ဧည့်သည်များသော်လည်းကောင်း ကျေးဇူးပြု၍ ကျွန်တော်တို့ ဒီပလ္လင်ပေါ်မှာ တက်လာပေးပါလို့။ ဘာဖြစ်လဲဆိုတော့ ကျွန်တော်တို့အားလုံးနော် အသင်းတော်ရဲ့ကိုယ်စား လက်ခံကြိုဆိုမှာဖြစ်သလိုနော် နောက်နောင် အမှုတော်မြတ်မှာ အတူတကွ လက်တွဲဆောင်ရွက်ဖို့ရန်အတွက် ဖြစ်တယ်လို့။ ကဲမတၤတမှံၤတပျီၤလၢအဟဲအဆိကတၢၢ် လၢဟဲရ့လိာ်မုာ်လိာ်သးဒီးပှၤ လၢဟဲဘူးဆိကတၢၢ်အိၣ်လဲၣ်. မတၤအိၣ် မတၤအိၣ်လဲၣ်, သုသးကွၢ်စးလၢသုကပၤ, သုထံၣ်မတၤအိၣ်လဲၣ်. ယကဒုးသ့ၣ်ညါသုပှၤသၢဂၤ, ကျွန်တော်တို့ ကရင်အင်္ကျီသင်္ကန်းအဝါရောင်ဝတ်တဲ့ ကလေးသုံးယောက် တက်လာခဲ့။ ဘာလဲ ဘာလဲ မိတော်သားဖြစ်နေ ဟဲတော်လေးသမီးတို့ ဘာရတီလဲ ဟဲတော် အပေါ်တက်လာခဲ့ သမီးတို့ ဟဲတော် ဖိမုၣ်သၢဂၤန့ၣ် ဟဲတော်လေး တၢ်ဖီခိၣ်လံ ယအဲၣ်ဒိးဒုးသ့ၣ်ညါသု ဟဲတော် အိၣ်ဒံး အန့ၣ်တဂၤဒံး အဘီအိၣ်တ့ၢ်တဂၤဒံး တစ်ယောက်ရှိသေးတယ်မဟုတ်လား၊ ခုန သုံးယောက်မဟုတ်လား။ ဟဲတော် တချုးလၢသုဟဲထီၣ်တဂၤ ယအဲၣ်ဒိးဘိးဘၣ်သ့ၣ်ညါသု ဒီးတဂီၤညါ ယမၤန့ၢ်တၢ်မၤလိဖးဒိၣ်တဂၤ တက်လာခဲ့။ နင်တို့က ထပ်ပြီးပြန်ထိုင်တာ၊ ထပ်ပြီးပြန်ထိုင်တာ ထပ်ပြီးတက်လာခဲ့။ လာခဲ့ ဆန်းပြတ်ရတီ ဆန်းပြတ်ရတနာ တက်လာခဲ့။ ဟဲထီၣ်လၢ ဒီးပှၤအဂၤအီၤ အဝဲသ့ၣ် တၢ်ဒုးသ့ၣ်ညါသု အမိၢ်န့ၣ် ဟဲဆှၢဒၣ်အဖိ, ဒီးယသုကွၢ်အီၤ, အမါကရင်လား, တဲ ကရင်မဟုတ်ဘူး, သူတို့အဖေက ကရင်အစစ်။ အဘျီယသုကွၢ်ဒီးအဖိသ့ၣ်တဖၣ်, နမံၤဒ်လဲၣ်, မသိဘူး. အဘျီယတဲန့ၣ်ဒီး ကဒိၣ်ကရင်တွေ လာခဲ့, နအဝဲသ့ၣ်က အမိၢ်န့ၣ် တဲဒၣ်န့ၣ် သူတို့အဖေကို ဖြစ်စေချင်လိုက်တာ, သူတို့အဖေကို ဘုရားကျောင်းထဲပို့ပြီးတော့ ဘုရားကျောင်းလာတဲ့လူ ဖြစ်စေချင်လိုက်တာ, အပၢ်မၤတဘၣ်ယွၤ. အဃိန့ၣ် ယကွၢ်လီၤယသးဘၣ်ဒိအဃိန့ၣ် တနံၤညါအံၤန့ၣ် ပဝဲပှၤခရံာ်ဖိလၢတဟဲဆှၢအဖိ ဒီးအမါလၢတမ့ၢ်ပှၤခရံာ်ဖိဘၣ်ဆၣ်, သူတို့လေ ကရင်စာလေးပဲဖြစ်ဖြစ် ဘုရားဝတ်ပြုတာပဲဖြစ်ဖြစ် သူတို့ဖြစ်စေချင်လိုက်တာ. ကဲ မိတ်ဆက်ပေးပါ သမီးတို့နာမည်. အရင်ဆုံး အကြီးတစ်ယောက်ပေါ့နော်။ ကဲ လာ လုပ်ပါ။ ကရင်စစ်ပဲ. ကဲ ပြော။ သမီးနာမည် မစံပြည့်ရတနာပါ။ ပပၢ်ကရင်။ အဖေကကရင် အမေကဗမာ။ ကရင်နားလည်လား ကရင်။ ကရင်လို နည်းနည်းပဲနားလည် ကျန်တာတော့ မတတ်တော့ဘူး။ ကျေးဇူးတင်တယ်။ ကဲ ဒီသမီး ဒီကြောင်နည်းနည်းသွဲ့တယ်သူက။ ကဲ ပြောပါဦး။ သမီးနာမည်ကတော့ စံပြည့်ရတီဖြစ်ပါတယ်။ သမီးအဖေကဗမာပါ။ သမီးကကရင်စကား မဟုတ် ကရင်။ သမီးကဗမာစကားတော့ ဗမာစကားပဲနားလည် ကရင်လိုတော့မပြောတတ်ဘူး။ ရပြီ ကျေးဇူးတင်တယ်။ ပြန်မပြန် မဆင်းသေးနဲ့ မဆင်းသေးနဲ့။ တဲဆရာတဲ့ 11 နာရီမှာ ဘုရားကျောင်းဆင်းပေးလို့မရဘူးလား။ ဒီတဲနေပါပြန်လို့ တဲကျမရေပြန်ပက်မို့ ဟေး ဒါကမှနော် အဃိန့ၣ်နော် အဝဲသ့ၣ်န့ၣ် ဒီးနမိၢ်နပၢ်မ့ၢ်တတုၤလီၤန့ၣ် နကတုၤလီၤ. အဃိန့ၣ် ဒီးသ့ပှၤကညီတလီၢ် အဲၣ်ဒိးဟဲဘါယွၤအမိၢ်န့ၣ် ဟဲဆှၢတဲ ခဲမုၢ်ဆ့ၣ်ခဲတနွံနၣ်ရံၣ် သးကဲတဲတဲ ဟဲဆှၢအဃိမူဒါအိၣ်လၢပစုပူၤနော် အဝဲသ့ၣ်ဟဲအဆိကတၢၢ်လီၤ. အဃိန့ၣ် နောက်နောက်လည်းလာလို့ရတယ်နော်။ ဖြစ်နိုင်တော့ ကရင်စကား ဗမာစကားလည်း ညၣ်ပြောပေးမယ်နော်။ ပှၤကညီအဖိ နာ်က့အပၢ်တဟဲဆှၢလၢသရိာ်ပူၤဘၣ်, အမိၢ်အီၤတမ့ၢ်ခရံာ်ဖိဘၣ်ဟဲဆှၢအီၤ, ကဲမတၤအိၣ်ဒ်လဲၣ် ပတမှံၤတပျီၤ လၢဟဲဘှဲဘါသးဒီးပှၤအဆိကတၢၢ်, မတၤအိၣ်ဒ်လဲၣ်. မ်ကပတံၤအီၤ, အတံၤအီၤတ့ၢ်အီၤ, ဟဲတၢ်လံတၢ်ပကတံၤ, အဝဲဒ်မ်ကဒ်အုၣ်သးလံ, နာ်က့ပဝဲတနီၤပတသ့ၣ်ညါဒံးဘၣ်. ဟဲအဝဲနာ်က့မ့ၢ်တၢ်အိၣ်သးပှၢ် ယတသ့ၣ်ညါ ယဆိတၢ်အိၣ်သးပှၢ် မ့ၢ်သ့ၣ်ညါတၢ်အိၣ်သးပှၢ် မ့ၢ်မၤတဘူၣ်, မၤမၤတ့ၢ်တၢ်တၢ်ပီကီၢ် အတံၤအီၤတ့ၢ်ကဲ, အဝဲဒ်မ်အုၣ်သးလံနာ်က့လီၤ, ဟဲဆိကတၢၢ်တဘျီလီၤ. အဝဲတဲသးအိၣ်သ့ၣ်လၢတီအူယံာ်လံ သးတထံၣ်ပှၤကူပှၤကညီယံာ်လံ, ယတဲနတထံၣ်ပှၤကူပှၤကညီ နထံၣ်ထဲတၢ်မလဲၣ်အီၤ, ဒီးဟဲထီၣ်တၢ်မညီဒ်, ဟဲထီၣ်လၢတၢ်မညီလၢပၢ်န့ၣ်, နနၢ်စၢ်သ့ၣ်ဘၣ်တမံၤ နမ့ၢ်ဆဲးလီၤနသးစံကိ ယအိၣ်လၢယံာ်လဲလီၤ, ယအိၣ်လၢယံာ်လဲလီၤ, ယမံၤန့ၣ်အီၤကိးလၢ ဒ့အီၤတ့ၢ်, ဒီးန့ၣ် ယမိၢ်ယပၢ် ယမိၢ်ယပၢ်မ့ၢ်ပှၤကညီလီၤ, နာ်က့ အဝဲန့ၣ်ဝဲ ယမိၢ်န့ၣ်မ့ၢ်ဒၣ် မုၢ်လုၢ်ပၢ်လၢ်တံၢ်လၢမုၢ်လုၢ်ပၢ် မ့ၢ်ယပၢ်န့ၣ်ဘျဲၣ်ထံလၢ လီၢ်ခံ အဝဲဘျဲၣ်ထံခါန့ၣ် အတၢ်အိၣ် 83 နံၣ်, တုၤလၢအတၢ်အိၣ် 90 အလီၢ်မံၤဖဲန့ၣ်န့ၣ် အဝဲပာ်တ့ၢ်အီၤ အန့ၣ်တံၢ်လီၤန့ၣ် အတံၤအီၤတ့ၢ် အဝဲဒၣ် ဟဲအိၣ်လၢတီအူယံာ်လံ, ဟဲအိၣ်လၢ 18 ရပ်ကွက် ဝဲပကတသ့ၣ်ညါဘၣ်ကွၢ်, အဃိန့ၣ် ယဆိဖိပလံၤသ့ၣ်တဖၣ်လၢတုၤဝဲဒၣ်လၢတၢ်လီၢ်လၢတဘျုးတီၤလၢပလူၤဃုက့ၤအီၤတဘၣ်ကအိၣ်ဒ်သိး အဝဲသ့ၣ်တဖၣ် တဲဝဲဒၣ်တၢ်အိၣ်ဖးယံၤ တၢ်တသ့ၣ်ညါပှၤကူပှၤကညီဘၣ်လီၤ, ယဆိကမိၣ် မ့ၢ်အသ့ၣ်ညါမတၤတဂီၢ်လၢတၢ်အသဝီအိၣ်ဒၣ်အဲၣ်အိၣ်ကပှၤအိၣ်ဒၣ်ထဲကလုာ်ဂၤသ့ၣ်တဖၣ်လီၤ. အဃိန့ၣ် တံၤအီၤတ့ၢ် တနံၤအံၤပစံးဘျုးဘၣ်ဒိၣ်မးဒီးတၢ်ဟဲရ့လိာ်မုာ်လိာ်သးဒီးပှၤတဘျီခဲကၢၢ်စ့ၢ်ကီး ပကတုၤလီၤလၢတၢ်အိၣ်ဖှိၣ်ခၢၣ်စး လၢပကလဲၤသကိးတၢ်ဆူညါ, မတၤအိၣ်ဒ်လဲၣ်ဟ့ၣ် လၢပှၤလၢဟဲအဆိကတၢၢ် ဟဲဘူၣ်ဟဲဘါယွၤဒီးပှၤအဆိကတၢၢ် လၢပကသ့ၣ်ညါလိာ်ပသး ဒီးရ့လိာ်ဘၣ်ထွဲလိာ်ပသးလၢပကမၤသကိးတၢ်သးခုကစီၣ်တၢ်ဖံးတၢ်မၤဆူညါ အိၣ်ဒံးဧါ. မတၤအိၣ်ဒ်လဲၣ်. တနီၤနီၤယသုသ့ၣ်ညါ မ်သုသုသ့ၣ်ညါထီၣ်ပှၤနီၤ, မတၤဂၤအိၣ်ဒ်လဲၣ်. အိၣ်ဒံးဧါ, သုထီၣ်တဘူၣ်ဟီဧါ, ဒီးမၤသး လၢသုကပိာ်ကပၤ တမှံၤတပျီၤသ့ၣ်တဖၣ် လၢဟဲဘူၣ်သကိးဘါသကိးတၢ်ဒီးပှၤ မ့ၢ်အိၣ်န့ၣ် ဟဲထီၣ်လၢတၢ်ဖီခိၣ် မတၤအိၣ်ဒ်လဲၣ်. ယဲယကွၢ်ခဲလၢာ်တဖျါ မ့ၢ်အိၣ်ဒီးဟဲထီၣ်တဘျီ, မတၤအိၣ်ဒ်လဲၣ်. ပှၤဒ့တၢ်လၢဟဲထီၣ်လံ. မတၤအိၣ်လဲၣ်, သးကွၢ်စးလံသရိမတၤ လၢဘၣ်ခီသရိအီၤ မၤတိၢ်, လၢန့ၣ်တဖၣ်မတၤအိၣ်ဒ်လဲၣ်. လံသရိအီၤ, ပှၤတမှံၤတပျီၤ လၢတဟဲပူၤနီတဘျီ, ဟဲဒီးပှၤအဆိကတၢၢ်က့ၤအိၣ်ဧါ, လံသရိအီၤ, တိၢ်လၢၤဘၣ်နီၤ, လံသရိအီၤ, အိၣ်လီၤထဲပှၤဟဲဘါဘူၣ်န့ၢ်ကယွၤလီၤ. ကဲ, မ့ၢ်စံးဒ်န့ၣ်န့ၣ် အိၣ်လီၤထဲ ပဝဲသ့ၣ် ပကဝံသးစူၤက့ၤဆၢထၢၣ်, ဒီးပကတူၢ်လိာ်အဝဲသ့ၣ်တဖၣ်, ယအဲၣ်နၤလၢစးခရံာ်တၢ်အဲၣ်အီၤလၢ Zoom meeting ပူၤ ပထံၣ်ဝဲဒၣ်ဖံဒု, အဖံဒု 90 ဘျဲၣ်လံ, ဘူၣ်သကိးဘါသကိးတၢ်ဒီးပှၤ ပထံၣ်လၢ Zoom meeting ပူၤ ပကထံၣ်ဘၣ်အဖံဒု ဘါသကိးတၢ်ဒီးပှၤစ့ၢ်ကီးန့ၣ်လီၤ. အဃိန့ၣ်ပသးခု လၢပအိၣ်စ့ၢ်ကီးလၢ Zoom meeting ပူၤတနီၤ လၢ Facebook live stream တနီၤ လၢဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ်စ့ၢ်ကီးလီၤ. ပကသးယအဲၣ်နၤလၢစးခရံာ်တၢ်အဲၣ် မ့ၢ်ဝံၤဒီး လၢတၢ်အိၣ်ဖှိၣ်ခၢၣ်စး ယကဟံးစုကွၢ်မဲာ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ကဲ ပကဝံသးစူၤက့ၤဆၢထၢၣ်သကိးဒီးပှၤဒ့ဝဲဒၣ်ကဆှၢပှၤန့ၣ်လီၤ. ယအဲၣ်နၤလၢစးခရံာ်တၢ်, ယအဲၣ်နၤလၢစးခရံာ်တၢ်အဲၣ်. ပဆ့ၣ်နီၤသ့လံန့ၣ်လီၤ. ပစံးဘျုးက့ၤကစၢ်ယွၤဒိၣ်မးလၢရူပျၢ်ကၠိပျၢ်အဃိန့ၣ်, ပဒီပုၢ်ဝဲၢ်တနီၤ လၢအလဲၤဖံးလဲၤမၤတၢ်လၢဝ့ၢ်တကူၣ် လၢထီၣ်ကၠိတနီၤစ့ၢ်ကီး ပထံၣ်ဘၣ်ဟဲက့ၤဝဲဒၣ် မၤနီၣ်ဂ့ၤဒီဖိမိၢ်သ့ၣ်တဖၣ် ပထံၣ်ဟဲက့ၤ ဒီးတကးဒံးဘၣ် ပထံၣ်ဘၣ်စ့ၢ်ကီး ပဒီပုၢ်ဝဲၢ်လၢအဖံးတၢ်မၤတၢ်တနီၤန့ၣ် ဟဲဘှဲသကိးယွၤအဃိ ပသးခုစံးဘျုးကစၢ်ယွၤဒိၣ်မးစ့ၢ်ကီးန့ၣ်လီၤ. ဒီးပသးခုဒိၣ်မးလၢတနံၤညါပတံၤသရၣ်ဒိၣ်မီလ့ အဝဲဒၣ်ဟဲဒီးရ့လိာ်မုာ်လိာ်သးဒီးပှၤ, ဒီးတနံၤညါကဘါထုကဖၣ်စ့ၢ်ကီးလၢပဝဲသ့ၣ်တဖၣ်အဂီၢ်အဃိန့ၣ်လီၤ. အဝဲဒၣ်တနံၤညါအံၤ သ့ၣ်ညါဝဲဒၣ် ပတၢ်အိၣ်ဖှိၣ်လိၣ်ဝဲဒၣ်နီၢ်ခွဲသိၣ်, ဟဲစိာ်ဝဲဒၣ်နီၢ်ခွဲသိၣ်တယီၣ်, အဃိသတးန့ၣ် ပစံးဘျုးဘၣ်အီၤ, ဒီးခဲအံၤ ပယီၤတၢ်ဆၢကတီၢ်တစိၢ်ဖိ လၢအဝဲဒၣ်ကကတိၤဆၢဂ့ၤဆၢဝါမ့ၢ်ဂ့ၤ, တၢ်လၢအဝဲဒၣ်အဲၣ်ဒိးတဲဝဲတဆံးတက့ၢ်စ့ၢ်ကီးန့ၣ်လီၤ. ပပၢၤလၢဆ့ၣ်နီၤ သးခုဒိၣ်မး, ဆီထံၣ်သီမ့ၢ် ပှၤလၢအမၤဘျုးမၤဖှိၣ်ယၤ, ပှၤလၢဆီၣ်ထွဲယၤထီဘိလီၤ. အဃိဒီး ယတစံးဘျုးအီၤန့ၣ်အိၣ်တသ့ဘၣ်. အဃိဒီး ပစံးဘျုးလီၤ. ပူၤကွံာ် 2 နွံ 3 နွံန့ၣ် ယအိၣ်ခီလီၤ, ယအိၣ်တမုာ်ဘၣ်. ယပှ့ၤနီၢ်ခွဲသိၣ်အဘိ, ယဒိးန့ၢ်ဝဲဒၣ်အဘိ 70, ယလဲၤစိာ်လၢဝ့ၢ်တကူၣ်, ပှၤဂုာ်ဟံးန့ၢ်လီၤ. ကောင်းလိုက်တာ, ဘယ်လောက်လဲ, 5000, အာ တန်တာပေါ့, ကျွန်တော် 3000 ဝယ်တာ 3 လနဲ့ ပြုတ်တယ်, ယတဲအီၤ တစ်နှစ်ခွဲ နှစ်နှစ်. အဃိဒီးစံးဘျုးကစၢ်ယွၤလၢ ယထီၣ်နီၢ်ခွဲသိၣ်, တၢ်ဝဲယတဲအီၤဝဲလံ, ဒါ ကျွန်တော်တို့ ရောင်းဖို့ မဟုတ်ပါဘူး, အလကားပေးတယ်, အလကားပေးတော့ အလကားပြန်ရတဲ့ အများကြီးရှိတယ်, ပှၤဟံးမၤဟံးလီၤ. တနွံညါယကထီၣ်ဒံးအဘိ 80 ဒံး, သးဆံးတဲလူၤ ပှၤလၢအဲၣ်ဒိးမၤလိလီၤတၢ်စံးဆၢရၢမး, ယမ့ၢ်ဟဲဒိဖဲအံၤတသီလီၤန့ၣ် ယကဟ့ၣ်တၢ်ဆၢကတီၢ်, ဘၣ်မနုၤလဲၣ်န့ၣ် တၢ်ဝဲန့ၣ်မ့ၢ် တမ့ၢ်တၢ်အညီဘၣ်, ဘၣ်ဆၣ်သနာ်က့ နမၤမ့ၢ်သ့န့ၣ် ကိုယ့်အိမ်မိသားစုအတွက် လၢလီၤ. အဃိဒီး အဝဲန့ၣ်မ့ၢ်တၢ်ဆိကတၢၢ်တခါလၢယဟဲဟ့ၣ်တဂီၤညါအံၤ ပသရၣ်ဒိၣ် ဒီးတၢ်အိၣ်ဖှိၣ်တဖုအဂီၢ် တအါဘၣ်, လၢဟံၣ်အဂီၢ်န့ၣ်ခံဘိ ဒီးလၢဖဲအံၤန့ၣ်ဃိးဘိလီၤ. အဃိဒီး ယအဲၣ်ဒိးစံးဘျုးသုဒိၣ်ဒိၣ်ဧါ, လၢမုၢ်ဂၤက 2023 န့ၣ် ခွ့ဆၢၣ်မၤဝဲဒၣ်တၢ်သတြီၤထါ တၢ်ပြၢထါ, ယအိၣ်လၢယထံယကီၢ်မ့ၣ်အူတကပီၤဘၣ်, ယဘၣ်ကွၢ်လီၤဒ်အံၤဘီဒီး ယမဲာ်သၣ်တဖျါဘၣ်, ယမၤဆှီၣ်ခံမး ယန့ၢ်ဒၣ် second, တနံၤညါအံၤ မၤယသရၣ်ဖးဒိၣ် ယတအါနၤ, ဒီးသရၣ်မုၣ်ဖးဒိၣ် တၢ်စူၢ်မၤန့ၢ်ယၤမ့ၣ်အူကၠၣ်နး, ပှၤတမၤန့ၢ်မ့ၣ်အူကၠၣ်နး ယကနၣ် ယဖးဒၣ်ယတၢ်န့ၣ် ယသရၣ်မုၣ်စ့ၢ်ကီးယၤ နမၤမ့ၢ်န့ၢ်ယကဟ့ၣ်နၤ 50000 န့ၣ်, အိၣ်ဒၣ်ဝဲ ယတသဲ, ယကွဲးဒၣ်တမုာ်ထူၣ်လီၤ ယထါအကလိၤ 150, အဃိဒီးယမၤန့ၢ်တၢ်ဝဲန့ၣ် နီၣ်ဂံၢ် 1, ဒီပုၢ်ဝဲၢ်သ့ၣ်ဧၢ, အဝဲ ပှၤအခိၣ်ဝဲအံၤ ခံဂၤတဂၤသရၣ်မုၣ် သၢမ့ၢ်ဒၣ်တၢ်အိၣ်ဖှိၣ်လၢသုဆီၣ်ထွဲယၤတၢ်ဂ့ၢ်အဃိလီၤ. ယကဖးပျးသုနီၤ တမ့ၢ်ဖဲကၠွါဘၣ်, လၢခံသုဖိသုလံၤတဖၣ် ကသးအိၣ်ကွဲးထါဆူညါမ့ၢ်တၢ်ဆၢဂ့ၤဆၢဝါ ပှၤကညီဘျၢထံခွ့ဆၢၣ်လံာ်လဲၢ်ဒီးတၢ်ဆဲးတၢ်လၤဝဲၤကျိၤ, တၢ်ကွဲးသတြီၤထါ, ထါခိၣ်တီ ထါဃူထါဖိး, နံၣ်သီ 28 သၢ 2024 နံၣ်, တၢ်ဆၢကတီၢ်ဟါ 6 နၣ်ရံၣ်, ပှၤကွဲးသတြီၤထါ မ့ၢ်ဒၣ်ဖုမီလ့ ကီၢ်ကယၤမိၢ်ပှၢ်န့ၣ်လီၤ. အိၣ်ဒၣ်လၢဂ့ၢ်မနုၤအ့လးတၢ်အိၣ်ဖှိၣ်ဝ့ၢ်လီၢ်ကီၢ်, ပသရိာ်တအိၣ်လၢၤဘၣ်, ပလီၤရူဖိဟးဂီၤလၢာ်လံ, ပဟံၣ်ဖိသ့ၣ်တဖၣ် တၢ်ဘျးဃုာ်မးဆီဖ့ကလံး, တၢ်ဒိၣ်ဘၣ် ပမုၢ်လၢ်တၢ်လၢဆီထံသီခဲ ယမ့ၢ်က့ၤထီၣ်ဒီး ယလုၢ်တဂၤတဘ့ၣ်ဒီး ယကဆါကွံာ်တနီၤဒံး, ဘၣ်မနုၤလဲၣ်န့ၣ် တၢ်ဆိၣ်ဂ့ၤန့ၣ် ဟဲလၢယွၤလီၤ. ပတမုၢ်လၢ်တၢ်လၢပှၤကညီဒီး ကမၤစၢၤပှၤဒ်အံၤဒ်နုၤသနာ်က့ဒီး ပနာ်လၢကစၢ်ယွၤကမၤစၢၤပှၤသပှၢ်ကတၢၢ်လီၤ. ကညီဘျၢထံခဝ့ၡၢၣ်, တၢ်တူၢ်အသီအိၣ်ဝဲသု, လံာ်လဲၢ်ဒီးတၢ်ဆဲးတၢ်လၤ, တၢ်ကွဲမုာ်ဆူပှၤကိးဂၤ, မ့ၢ်တၢ်ကွဲးသတြီၤထါသီ, မ့ၢ်ထါဃူထါဖိးတခီ, တၢ်ကွဲးသတြီၤထါဒ်အံၤ, မ့ၢ်ခွဲးယာ်လီၤဆီတမံၤ, ကြၢးလၢပှၤအါဂၤသးဆူၣ်, ကွဲးဟ့ၣ်ဂံၢ်ဟ့ၣ်ဘါဆူၣ်ဆူၣ်, တၢ်သတြီၤမ့ၢ် တၢ်တတီၤမ့ၢ်အိၣ်ဆူညါ ဖုကကွဲၢ်ဟ့ၣ်ဂံၢ်ဟ့ၣ်ဘါ. ပအိၣ်တီၢ်ဖုၣ်ကိၤအခါ ပရူၢ်ဘၣ်ဖံဖုအထါ လံာ်ခီၣ်ထံးကးကးဂၤဃၣ် အၢသံအသံမုာ်ဒိၣ်မး. ထါထူထါယွၤနၢ်ဟူဘၣ်, သးပ့ၤနီၣ်အီၤတသ့ဘၣ်. သတြီၤထါဒ်ခဲအံၤတစု, ထါဃူထါဖိးကွဲးလၢစု, စုလီၢ်ဂ့ၤတဂ့ၤကအိၣ်, စံၣ်ညီၣ်ကွီၢ်ကဘၣ်ဒီလိၤ. မ့ၢ်တၢ်သ့ကွဲးအါပကျိာ်, ကွဲးသ့ဖးသ့မ့ၢ်တၢ်လိၤ. တၢ်ဘၣ်ထွဲဒီးလံာ်စီဆှံ, တၢ်ဃူတၢ်ဖိးလိၤအဃိ, ခိၣ်နၢ်တဖၣ်ကွၢ်ထံၣ်စိ, ဃူဖိးလံာ်စီဆှံပာ်ဖျါ, ပမ့ၢ်ဖးဒီးကသ့ၣ်ညါ, ခရံာ်မ့ၢ်တၢ်ဃူဖိးဖးဒိၣ်, ဟီၣ်ခိၣ်ဖိအါဂၤတူၢ်လိာ်. စီၤကစှီၤဒီးစီၤယၤကိာ် အိၣ်ဖျဲၣ်တဘျီဃီဒ်သိး ခံဂၤမ့ၢ်သဃံးဘၣ်ဆၣ်, တၢ်အိၣ်မူတဒ်သိးဘၣ်. ယၤကိာ်ကူၣ်ထီၣ်ဆီၣ်လီၤသး, ဂ့ၤဆှၢဃူဖိးချ့ဒိၣ်မး. စီၤဒၤဝံးမ့ၢ်ပှၤကွၢ်သိ, ဒ့တၢ်သ့ဒီးမုၢ်ထီဘိ. ယိၤနသးစီၤပၤဖိခွါ အဲၣ်ဝဲစီၤဒၤဝံးဒိၣ်အါ, ဃူဖိးအီၣ်အီမုာ်ဒိၣ်မး, အိၣ်မူတီလိာ်သးထီဘိ. စီၤယိၤသးပၢ်အဲၣ်နာ်က့, ဒီပုၢ်ဝဲၢ်သူၣ်ဒိၣ်သးဟ့, ကူၣ်မၤသံယိၤသးဘၣ်ဆၣ်, ကစၢ်ယွၤတဘၣ်အသးဘၣ်. ယိၤသးကဲစီၤပၤနာ်က့, မၤဃူဖိးဒီပုၢ်ဝဲၢ်တသ့. ဟီၣ်ခိၣ်လိၣ်ဘၣ်တၢ်ဃူတၢ်ဖိး, ဟီၣ်ခိၣ်ဒီဖျၢၣ်လိၣ်ဃူဖိး, ပှၤတနီၤမၤဃူမၤဖိး, ယူဒၤသးဆူကီၢ်ပယီၤ တၢ်ဃူတၢ်ဖိးမၤဝဲလီၤ. တၢ်ဃူတၢ်ဖိးလိၣ်ထီဘိ, လိၣ်ပှၤမၤဃူတၢ်ထီဘိ. ကစၢ်ခရံာ်တဲဖျါထီၣ်ဝဲ, ပှၤမၤဃူဖိးတၢ်လိၣ်ဝဲ, ပှၤလၢမၤဃူဖိးတၢ်န့ၣ် တၢ်ကိးအီၤယွၤဖိခွါစ့ၢ်. ယွၤဘီမုၢ်ကဒိၣ်ဆူညါ လိၣ်ဘၣ်တၢ်ဃူဖိးဒိၣ်အါ. ကချ့ၣ်ကီၢ်တၢ်ဃူတၢ်ဖိး, စပွဲကၠိမၤဃူမၤဖိး, ကယၤကီၢ်တၢ်ဃူတၢ်ဖိး, မီလ့မီၢ်သီမၤသကိး, ကီၢ်အါဘ့ၣ်ဃူဖိးလိၣ်ဝဲ, နၤဒီးယၤမူဒါအိၣ်ဝဲ, ကီၢ်ပယီၤဘျၢထံခရံာ်ဖိ, ခိၣ်နၢ်သရၣ်ကွဲမၤလိ, တၢ်ဃူဖိးလၢကီၢ်ပယီၤ, ခိၣ်နၢ်သရၣ်ဘၣ်မၤလီၤ. တၢ်ကီခဲအိၣ်နာ်သက့, ထုကဖၣ်ဃူဖိးမၤသ့, ဘၣ်ဃးဒီးဆၣ်ဖိကီၢ်ဖိ လၢသ့ၣ်ပှၢ်တၢ်လီၢ်တခါ, သ့ၣ်ဒိၣ်သ့ၣ်ဆံးမဲထီၣ်အါ, လၢသ့ၣ်ပှၢ်ဖးဒိၣ်အကျါ, သ့ၣ်ဖးဒိၣ်တထူၣ်အိၣ်ဖျါ, လၢသ့ၣ်ဖးဒိၣ်အံၤအခံ, လံာ်ပအီဘှီဝဲအသွံ, သ့ၣ်ဖးဒိၣ် ဘိၣ်ထီၣ်ဖီထီၣ်, ကနဲတဒၢဟဲဆီလီၤ. မၤဘၢလံာ်ပအီအကျဲ, လံာ်ပအီယီၢ်တံၢ်ကနဲ, ဟံးခီဃူဖိးထံၣ်လိာ်သး, ကျဲအိၣ်ကနဲအိၣ်မုာ်မး. တၢ်ဘၣ်ထွဲဒီးဟံၣ်ဖိဃီဖိ, သဝီဖိလၢကစၢၢ်ခိၣ်, ဟံၣ်ဒူၣ် 30 အိၣ်ပာ်ဖှိၣ်, ဘီဟံၣ်ခိၣ်ကဟံးထီလာ်, အထူၣ်အဒါဘီလၢဝး ပဲတြီဖးဒိၣ်မ့ၢ်ဝးခီ, သ့ၣ်တကျီၢ်ဘီဝဲဒၣ်ဃီ, ဟံၣ်ပူၤမိၢ်ပၢ်ဖိလွံၢ်ဂၤ, ဃူဖိးမံဖးကွးကပၤ, ဆီအိၣ်အိမ့ၢ်ဝဲနၣ်ရံၣ်, အိၣ်အိလွံၢ်ဘျီ 5 နၣ်ရံၣ်, မိၢ်ဆၢထၢၣ်ဖီမ့ၢ်ဖီထံ, မုၢ်ဆ့ၣ်ထီၣ်ဖိလဲၣ်ဒၢးထံ မုၢ်ဝါထီၣ်မိၢ်ခွဲးလီၢ်မ့ၢ်, ပာ်လီၤလၢမ့ၢ်လးတဘ့ၣ်, မ့ၢ်လးခၢၣ်သးကသူခွး, ခွးဖးဒိၣ်မ့ၢ်ဟီၣ်ခိၣ်ခွး, အီၣ်မ့ၢ်ကသူတခွးဃီ, ဃူဖိးအီၣ်အီဘဲလီၤဆီ, ဘၣ်ထွဲဒီးခိၣ်နၢ်တၢ်အိၣ်ဖှိၣ် သဝီတဖျၢၣ်ဟံၣ် 30, ဟံၣ်ကိးဖျၢၣ်ထဲဝး 17, သဝီဒီဖျၢၣ်မိၢ်ခံဖျၢၣ်, စ့ၢ်ကီးဒီးဖိၣ်စၢၤတဂၤဖျၢၣ်, ဖိၣ်စၢၤဒိမိၢ်ဆူသရိာ်, စ့ၢ်ကီးဒိမိၢ်ဘၣ်အိၣ်ဖှိၣ်, ဒီးခိနီၢ်သးဃူဒိၣ်မး, သးပှၢ်သးစၢ်ဖိးလိာ်သး, နီၢ်ခိစ့ၢ်ကီးတဲတဘီ, ဃူဖိးမၤဝဲတဘျီဃီ, နီၢ်သးဖိၣ်စၢၤဒုးသ့ၣ်ညါ, ဃူဖိးမၤဝဲဒၣ်, ဃူဖိးမၤပှဲၤဝဲမူဒါ, သဝီမ့ၢ်ဆံးဝဲဘၣ်ဆၣ်, ဃူဖိးအိၣ်မူသ့ဝဲဒၣ်, တၢ်သံတၢ်ပှၢ်မ့ၢ်အိၣ်ထီၣ်, ပာ်တ့ၢ်ဟံၣ်ဃီဟဲဝဲလီၤ. မုၣ်ခွါဒ်မူဒါလီၤဘၣ်, ဃူဖိးမုာ်သးမၤဝဲဒၣ်. နီၢ်သးတၢ်ဖံးတၢ်မၤသကိး, တၢ်ဘှီထီၣ်တၢ်ဘါယွၤလီၤ. သဝီဖိကိးဂၤဟဲထီၣ်, တၢ်သူၣ်ထီၣ်ဒီဖျၢၣ်မ့ၢ်ဝး, ဟံၣ်ဃီ 5 သီထီၣ်ပူၤဘှီဝဲဒၣ်, ဃူဖိးဘှီဝံၤပှဲၤသးဖှံ, ကိးဂၤပှဲၤသူၣ်ဖှံသးမံ, မုၢ်အိၣ်ဘှံးနံၤမိၢ်သီၣ်ထီၣ်, ချ့ချ့ဃူဖိးဒီးလဲၤထီၣ်, ပှၤသးပှၢ်သးစၢ်, ပှၤသးပှၢ်သးစၢ်အဲၣ်သးဝံၣ်, ဖိသၣ်ဒဲစုဒီးသးဝံၣ်, မိၢ်တဖၣ်ဝံဝဲအဖိ, အံၤအုသးဝံၣ်မံအဖိ တၢ်ကစၢ်ထီၣ်တၢ်ပိာ်ထွဲ, ခဝ့ၡၢၣ်မ့ၢ်ဃူမ့ၢ်ဖိး, ကီၢ်တဖၣ်ကဃူကဖိး, ကီၢ်ခဲလၢာ်မ့ၢ်ဃူမ့ၢ်ဖိး, တၢ်အိၣ်ဖှိၣ်ခဲလၢာ်ဃူဖိး, ပျဲၢ်ဘီၣ်ခဲလၢာ်မ့ၢ်ဃူဖိး, မုၣ်ကီၤလံၢ်ဟီၣ်ဝဲသမူ ထါဃူထါဖိးအကါဒိၣ်, ပှၤခဲလၢာ်ဂီၢ်အကါဒိၣ်, အကါဒိၣ်မ့ၢ်မနုၤအဃိ, ပဘၣ်စိာ်မူအီၤထီဘိ, ထီဘိပမ့ၢ်စိာ်မူအီၤ, မုၣ်ကီၤလံၢ်ဟီၣ်မဲာ်ထံလီၤ. ပသးပူၤဃူဖိးမ့ၢ်သ့, ပဟ့ၣ်ပှၤဂၤတၢ်သးခုသ့, တၢ်သးခုဟ့ၣ်တၢ်ဃူဖိး, ပှၤအါဂၤသးခုသကိး, ယထါအံၤကတၢၢ်ဝဲလံ, ပကထံၣ်လိာ်သးလၢခံ, မ်ယွၤဆိၣ်ဂ့ၤသု လၢယတၢ်ဆၢထါပှၤလၢမၤသကိးယၤ, ပှၤဝဲဒၣ်ခံဂၤဖးဒိၣ်, ဝံသးစူၤဟဲထီၣ် သးဖိသရၣ်ဖးဒိၣ်, ဒီးသရၣ်မုၣ်, သရၣ်မုၣ်ဆၢဘျုးဖီ, ဝံသးစူၤ, ယခိၣ်ဖးတန့ၢ်ဒံးဘၣ်, ခဝ့ၡၢၣ်တဟ့ၣ်ယၤဒံးဘၣ်, အဝဲဒီးအဝဲန့ၣ်တၢ်သးဆိ, ကဲ အဝဲန့ၣ်မ့ၢ်လၢ သုမၤဘျုးမၤဖှိၣ် ယန့ၢ်ဘၣ်ခိၣ်ဖးသၢအဃိဒီး, ကဲ သရၣ်မုၣ်ဆၢဘျုးဖီ တၢ်ဘျုးဒိၣ်မး, မ့တမ့ၢ်လၢအဝဲသ့ၣ်အဃိန့ၣ် ယတမၤန့ၢ်ဘၣ်. ယမၤန့ၢ်ဝဲဒၣ် 252, ဒဲသၢဂၤန့ၣ် ဟ့ၣ်ယၤ 84 မးစုာ်စုာ်လီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး, တၢ်ဘျုး, တၢ်ဘျုး. ဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤလီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်သ့ၣ်တဖၣ်န့ၣ်လီၤ. ဒီးပအိၣ်ဒီး ခဲကီးလၢတၢ်ထုကဖၣ်န့ၣ် ပကသ့ၣ်နီၣ်ဘၣ်က့ၤ မၤကပဝဲၢ်မုၣ် အ့ဖြ့ၣ်ဖီ လၢအိၣ်ဒီးတၢ်တ့တၢ်ဖျီ, ဒီးအဝဲအိၣ်ဒီးတၢ်စံးဘျုးစံးဖှိၣ်က့ၤ တၢ်အိၣ်ဖှိၣ်ဒီးဟ့ၣ်မၤဘူၣ်မၤတီၢ်စ့ၢ်ကီး ပကသ့ၣ်နီၣ် အဝဲသ့ၣ်တဖၣ်လၢတၢ်ထုကဖၣ်အဃိဒီး ပှၤလၢ ယူာ်ဃီၤဆူတၢ်အ့ၣ် ဟ့ၣ်မၤဘူၣ်မၤတီၢ်တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အခဲအံၤပကျဲၤလၢ ဖိသၣ်သနၢၣ်အဆၢကတီၢ်လီၤ. တနံၤညါအံၤလၢဖိသၣ်သနၢၣ်န့ၣ် ပှၤလၢကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ်ဖိမုၣ်နီၢ်ဝါအဲၣ်ထူ, ဒီးပှၤလၢကရူၢ်န့ၢ်ပှၤလံာ်စီဆှံကမ့ၢ်ဝဲဒၣ် ပဖိမုၣ်နီၢ်ပှဲၤတၢ်အဲၣ်, ဒီးပှၤလၢအသီတဂၤန့ၣ် ပဖိမုၣ်နီၢ်ထံၣ်စိခရံာ်, ဒ်န့ၣ်အသိး ပဖိမုၣ်ဖျါစဲးမူ, ဒီးဖိခွါစီၤစ့ကပီၤထူ, ဒီးပဖိခွါစီၤစ့ကျၢၤထူသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်ကရူၢ်လံာ်စီဆှံ မ့ၢ်ဝံၤဒီး ကပာ်ဖှိၣ်ဒီးရူၢ်သကိး ကစၢ်ကလုၢ်ကထါတတီၤ ဒီးသးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်တယုၢ်, မ့ၢ်ဝံၤဒီးတနံၤညါအံၤ ပှၤလၢကဃ့ထုကဖၣ်လၢပဖိမုၣ်ဖိခွါဒီး သရၣ်မုၣ်သ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ် ပသရၣ်မုၣ်ဆၢစ့န့ၣ်လီၤ. တကတီၢ်နၣ်ရံၣ်ခဲအံၤ တၢ်တဲဖီခိၣ်တီမ့ၢ်ဝဲ တၢ်ထုကဖၣ်လၢဘၣ်တၢ်စံးဆၢအီၤ, တၢ်စံးဝဲတဘျီ ပမၤတၢ်သးခုကစီၣ်ဟံၣ်ဖိဃီဖိအိၣ်ဝဲဒၣ်တဒူၣ်န့ၣ်လီၤ. ဟံၣ်ဖိဃီဖိတဒူၣ်အံၤ ကစၢ်ယွၤဃုထၢအဝဲသ့ၣ် ဒီးပာ်လီၤအဝဲသ့ၣ်လၢတၢ်လီၢ်တတီၤန့ၣ်လီၤ. တၢ်လီၢ်တတီၤအံၤ ပှၤစူၢ်က့ၤနာ်က့ၤတၢ်စှၤဂၤ, ဒီးအါတက့ၢ်မ့ၢ်ကလုာ်ဂၤသ့ၣ်တဖၣ်, ဒီးမ့ၢ်ပှၤလၢတစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ်လီၤ. ဘၣ်တဂၤ ဒ်အမ့ၢ်ပှၤမၤတၢ်သးခုကစီၣ်အသိး, ဘၣ်ဂုာ်ကျဲးစၢးဟ့ၣ်လီၤအသးလၢတၢ်ဖံးတၢ်မၤအပူၤန့ၣ်လီၤ. ဒ်န့ၣ်အသိး မိၢ်တဂၤလၢဟံၣ်ပူၤဃီပူၤ, ဒ်သိးဟံၣ်ဖိဃီဖိကအီၣ်ဘၣ်အီဘၣ်အဂီၢ်, ဘၣ်ဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤ. ဘၣ်ဆၣ်လၢတဖျးမဲာ်အတီၢ်ပူၤ, ခီဖျိလၢတၢ်ဖံးတၢ်မၤတဘၣ်လီၢ်ဘၣ်စးအဃိ, ဒ့ၣ်ကမၣ်သ့ၣ်တဖၣ်ထီၣ်ဝဲဒၣ်အါမး, တုၤဒၣ်လဲာ်ဟံၣ်ဖိဃီဖိတဒူၣ်အံၤ ဘၣ်ကိၢ်ဘၣ်ဂီၤလၢဒ့ၣ်ကမၣ်သ့ၣ်တဖၣ်အဃိန့ၣ်လီၤ. လၢတၢ်န့ၣ်အဃိ ဟံၣ်ဖိဃီဖိတဒူၣ်အံၤ ဃ့ဘါထုကဖၣ်သပှၢ်ပှၢ်လၢသးဒီဖျၢၣ်ညါ, ဒ်သိးကထူၣ်ဖျဲးထီၣ်လၢဒ့ၣ်ကမၣ်သ့ၣ်တဖၣ်အဖီခိၣ်န့ၣ်လီၤ. အဝဲသ့ၣ်အိၣ်ဒီးဟီၣ်ခိၣ်တကဝီၤလီၤ. ဃ့ဘါထုကဖၣ်ဒ်သိးကစးကွံာ်ဟီၣ်ခိၣ်တကဝီၤအံၤ, ဒီးကလိတၢ်ကွံာ်အဒ့ၣ်ကမၣ်သ့ၣ်တဖၣ်န့ၣ်လီၤ. ခီဖျိလၢကစၢ်ယွၤတၢ်ဆိၣ်ဂ့ၤအဃိ, ထံၣ်န့ၢ်ဘၣ်တံၤသကိးလၢသူၣ်အိၣ်သးအိၣ်ဝဲသ့ၣ်, ဒီးပှ့ၤအဝဲသ့ၣ်တၢ်လီၢ်အဃိ, လိတၢ်ကွံာ်အဒ့ၣ်ကမၣ်သ့ၣ်တဖၣ်, ဒီးပူၤဖျဲးဝဲဒၣ်လၢဒ့ၣ်ကမၣ်သ့ၣ်တဖၣ်အဖီခိၣ်န့ၣ်လီၤ. ဟံၣ်ဖိဃီဖိတဒူၣ်အံၤ သးခုဘၣ်ဝဲလၢကစၢ်ယွၤစံးဆၢတၢ်ထုကဖၣ် ဖဲဘၣ်ကီဘၣ်ခဲအဆၢကတီၢ်န့ၣ်လီၤ. ကစၢ်ယွၤန့ၣ် တစံးဆၢပတၢ်ထုကဖၣ်ဖဲပဘၣ်မုာ်ဘၣ်ခုၣ် ဖဲပဘၣ်မုာ်ဘၣ်ခုၣ်ဆၢကတီၢ်မ့ၢ်ဂ့ၤ, ကစၢ်ယွၤစံးဆၢပတၢ်ထုကဖၣ်, ဒီးပဘၣ်ကီဘၣ်ခဲအဆၢကတီၢ်မ့ၢ်ဂ့ၤ, ကစၢ်ယွၤစံးဆၢပတၢ်ထုကဖၣ်န့ၣ်လီၤ. လိၣ်ဒၣ်တၢ်လၢပကဃ့ဘါထုကဖၣ်သပှၢ်ပှၢ်လၢပသးဒီဖျၢၣ်ညါန့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တၢ်ဘျုး. အ့းဖ့းစူး အဆၢဒိၣ် 4 အဆၢဖိ 25, မၤသးဒ်န့ၣ်ဒီး ကူၣ်တ့ၢ်ကွံာ်တၢ်ကဒိးကဘျံးကဘျၣ် ဒီးကတိၤလိာ်သုသးလၢတၢ်မ့ၢ်တၢ်တီ တဂၤဒီးတဂၤတက့ၢ်. ယံးရမံယၤ အဆၢဒိၣ် 61 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်လီၤလးတဖၣ် လၢယတသ့ၣ်ညါဘၣ်လီၤ. ယံးရမံယၤ အဆၢဒိၣ် 31 အဆၢဖိ 3. ထါစံးထီၣ်ပတြၢၤ 121 အဆၢဖိ 1, ယကကျ့ထီၣ်ယမဲာ်ဆူကစၢၢ်ကလိဖဲတၢ်မၤစၢၤယၤဟဲဝဲလီၤ. လၢတၢ်အံၤတၢ်ကပီၤဖိသိန့ၣ်တက့ၢ်. အ့းဖ့းစူး အဆၢဒိၣ် 5 အဆၢဖိ 8. ဖံလံးပံး အဆၢဒိၣ် 4 အဆၢဖိ 13, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ထါစံးထီၣ်ပတြၢၤ ယူၢ် 121 အဆၢဖိ 3, တဟ့ၣ်နခီၣ်လီၤတလံၤဘၣ်, ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ပှဲၤဒီးတၢ်အဲၣ်ပပၢ်သးဘိယွၤဧၢ, သးခုဒီးစံးဘျုးက့ၤကစၢ်အဘျုးဖးဒိၣ်နီၢ်မး လၢနဟ့ၣ်ပှၤမုၢ်နံၤမုၢ်သီတၢ်ဆၢကတီၢ် လၢပကဟဲဒီးဘူၣ်ထီၣ်ဘါထီၣ်နၤ လၢကစၢ်တၢ်လုၢ်လီၢ်စီဆှံဒ်သိးအံၤ, ဒီးပသးခုစံးဘျုးက့ၤကစၢ်အဘျုးဖးဒိၣ်နီၢ်မးန့ၣ်လီၤ. တကးဒံးဘၣ် ပထံၣ်ဘၣ်ဒီးနၢ်ဟူဘၣ် ပဖိပလံၤသူၣ်ဘီၣ်သးစၢ်ဖိသ့ၣ်တဖၣ် ဒ်တၢ်သ့တၢ်လၢ်လၢနဟ့ၣ်န့ၢ်သါအီၤအသိးန့ၣ် အဝဲသ့ၣ်အိၣ်ဒီးတၢ်စံးဘျုးစံးထီၣ်ပတြၢၤမၤလၤကပီၤနၤ ခီဖျိလၢတၢ်တဲဖိသ့ၣ်တဖၣ် ဒီးတၢ်ရူးကစၢ်ကလုၢ်ကထါသူၣ်ဝံၣ်သးဆၢတၢ်, ဒီးပနၢ်ဟူဒီးကဲထီၣ်တၢ်သူၣ်မံသးမုာ်လၢပဂီၢ်ဒိၣ်မးန့ၣ်လီၤ. မ်ကစၢ်မံကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤအစိၤစိၤဃၣ်န့ၣ်တက့ၢ်. ပဆၢဂ့ၤဆၢဝါက့ၤပဖိမုၣ်ဖိခွါသ့ၣ်တဖၣ်လီၤ. အဝဲသ့ၣ်ဒ်မၤလိဘၣ်ကစၢ်ကလုၢ်ကထါတနွံဘၣ်တနွံအသိးန့ၣ် ကစၢ်ကလုၢ်ကထါသ့ၣ်တဖၣ်အံၤကမူလၢအဝဲသ့ၣ်အပူၤ, ဒီးကဟံးန့ၢ်တိၢ်နီၣ်ဖံးဃာ်ဝဲ, ဒီးအတၢ်ဒိၣ်ထီၣ်စ့ၢ်ကီးကစၢ်ကပၢဆှၢကုက့ၤအီၤကိးဒံနီၢ်ဂၤဒဲး, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဒိၣ်ထီၣ်လၢသူၣ်ဆးသးဆးနလိၤနၤလိၤ, ကဒိၣ်လၢတၢ်သ့ၣ်ညါယွၤ, ဒီးကမ့ၢ်ဖိသ့ၣ်တဖၣ် ဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟံၣ်ဖိဃီဖိ, ဒီးဒူသဝီတၢ်အိၣ်ဖှိၣ်အဂီၢ်, ဒီးကမ့ၢ်ဒၣ်စ့ၢ်ကီးလၢ ထံကီၢ်ဒီးပှၤကလုာ်အဂီၢ်, အဒိၣ်ကတၢၢ်ကမ့ၢ်ဒၣ်ဝဲလၢယွၤအလၤကပီၤအဂီၢ်ကသ့န့ၣ် ဆိၣ်ဂ့ၤက့ၤဖိပလံၤ ပှၤသူၣ်ဘီၣ်သးစၢ်ဖိဒံဖိသၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးပဆၢဂ့ၤဆၢဝါစ့ၢ်ကီး သရၣ်သရၣ်မုၣ်လၢဟ့ၣ်လီၤအသး ဟ့ၣ်ခီဟ့ၣ်နီၤပဖိပလံၤသ့ၣ်တဖၣ် ထုးစုနဲၣ်ကျဲလၢကစၢ်ကလုၢ်ကထါအပူၤန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်ကူၣ်သ့တၢ်သ့ၣ်ညါနၢ်ပၢၢ်လၢအဒိၣ်အထီသ့ၣ်တဖၣ်, ဒီးကမူဒီးမၤလၤကပီၤဒ်ကစၢ်သးဘိယွၤလၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဆိၣ်ဂ့ၤက့ၤ ဖိမုၣ်နၤသရၣ်သရၣ်မုၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီး ပဖိပလံၤပှၤဖိဒံဖိသၣ် လၢဘၣ်ကွၢ်ဆၢၣ်မဲာ်လၢတၢ်ဃ့ၢ်မူဟးဖျိး အိၣ်လၢတၢ်ဒုးတၢ်ယၤအမဲာ်ဖံးခိၣ်, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်ဆူးတၢ်ဆါ တၢ်သၣ်ဝံၤလီၤဒိ တၢ်ဃံတၢ်စ့ၤသ့ၣ်တဖၣ် အကလုာ်ကလုာ်မျိုးမျိုးန့ၣ်လီၤ. ပမၤစၢၤလိာ်ပသးတသ့ဘၣ်. ပသ့ၣ်နီၣ်သိးလီၤပသးလၢတၢ်ထုကဖၣ်လီၤ. ကစၢ်သးဘိယွၤကကွၢ်လီၤဘၣ်က့ၤဖိဆံးသ့ၣ်တဖၣ်အံၤ, ကဟုဘံၣ်ကယာ်ဘၢက့ၤအီၤ, ဒီးမၤပူၤဖျဲးထီၣ်ကွံာ်အီၤလၢတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်သ့ၣ်တဖၣ်အပူၤန့ၣ်တက့ၢ်. ဒီးပဝဲမိၢ်ပၢ်သ့ၣ်တဖၣ်လၢတၢ်ဒုးဒိၣ်ထီၣ်ပဖိပလံၤသ့ၣ်တဖၣ်စ့ၢ်ကီးအပူၤန့ၣ် ကစၢ်ကဟ့ၣ်စ့ၢ်ကီးပှၤလၢတၢ်ကူၣ်သ့, ဒီးတၢ်သးဆးတၢ်သ့ၣ်ညါနၢ်ပၢၢ်, ဒီးပကဆှၢဘၣ်ပဖိပလံၤသ့ၣ်တဖၣ်လၢထူကျဲယာ်ကျဲ, ဒီးပကအိၣ်မူဒီးမၤလၤကပီၤအါထီၣ်ကစၢ်သးဘိယွၤ ကိးဒံနီၢ်ဂၤဒဲးလၢပတၢ်အိၣ်မူဆူညါန့ၣ် ဆိၣ်ဂ့ၤက့ၤပှၤန့ၣ်တက့ၢ်. ပျၢ်ပတၢ်ကွံာ်ပတၢ်သရူးတၢ်ကမၣ်, ဒီးဒိကနၣ်ပတၢ်ဃ့ထုကဖၣ်, ဒီးမၤလၢပှဲၤက့ၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ထဲလၢပခွါယ့ၣ်ၡူးခရံာ်ပဃ့နၤ, ဒီးပစံးဘျုးနၤလီၤအိၣ်လၢမူခိၣ်ပပၢ်သးဘိယွၤဧၢ, အၤမ့ၣ်. ပစံးဘျုးဘၣ်က့ၤ ဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကျဲၤလၢတၢ်ဖးခီဆၢလံာ်စီဆှံ, ဒီးတနံၤအံၤလၢတၢ်ဖးခီဆၢလံာ်စီဆှံန့ၣ် ပှၤလၢကတီခိၣ်ရိၣ်မဲန့ၢ်ပှၤန့ၣ် ကမ့ၢ်ဝဲဒၣ် ပနီၢ်သရၣ်မုၣ်စၢ်ပြံဖီန့ၣ်လီၤ. ပကဖးခီဆၢလံာ်စီဆှံ ဖျါဝဲလၢ လံာ်သးဝံၣ်အလီၢ်ခံ နီၣ်ဂံၢ် 13, နီၣ်ဂံၢ် 13, တၢ်နာ်န့ၢ်တၢ်. ယွၤမ့ၢ်ယပှၤကွၢ်သိး, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိးလီၤယၤလၢအီၣ်ဆၣ်အလီၢ်လါဟ့အပူၤ. တုၤယလဲၤလၢတၢ်သံအကဒုအကစၢၢ် ကဆူးဘူးဒၣ်လဲာ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိၣ်ဘိဒီးနနီၣ်ထိၣ်ဘိတဘိန့ၣ် မၤမုာ်ထီၣ်က့ၤယၤလီၤ. ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. တုၤယသးဘၣ်တၢ်လုၢ်ဘၢအီၤဒီး, ယကိးထီၣ်နၤလၢဟီၣ်ခိၣ်အကတၢၢ်ပူၤန့ၣ်လီၤ. ဆှၢယၤဆူလၢၢ်လၢအထီန့ၢ်ယၤအအိၣ်န့ၣ်တက့ၢ်. ယကအိၣ်လၢနဒဲပူၤလီၤထူလီၤယိာ်, ယကဃ့အိၣ်ခူသူၣ်လၢနဒံးဆ့လၣ်န့ၣ်လီၤ. ပာ်လီၤတၢ်အဘျုးအဖှိၣ်ဒီးတၢ်မ့ၢ်တၢ်တီလၢအကပၢၤအီၤန့ၣ်တက့ၢ်. လၢလံာ်စီဆှံအသီပူၤ, ဒီးယသူၣ်ခုသးခုလၢကစၢ်ပူၤဒိၣ်မးလီၤ. အဂ့ၢ်ဒ်အံၤ, ခဲကနံၣ်အံၤ သုတၢ်အံးက့ၤကွၢ်က့ၤယၤန့ၣ် အိၣ်ထီၣ်ကဒီးလီၤ. ယဘၣ်တၢ်ဆီၣ်လီၤယၤ, ယသ့ၣ်ညါဒီးယဒိးတၢ်အါယသ့ၣ်ညါလီၤ. လၢတၢ်ကိးမံၤဒဲး, ဒီးတၢ်ခဲလၢာ်အပူၤန့ၣ်, တၢ်သိၣ်လိယၤလၢတၢ်အီၣ်ဘျဲအီၣ်, ဒီးတၢ်အိၣ်ဝံၣ်အိၣ်စ့ၣ်, လၢတၢ်လၢတၢ်ပှဲၤ, ဒီးလၢတၢ်ဖှီၣ်တၢ်ယာ်န့ၣ်လီၤ. သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ, ဖဲအလီၢ်လၢတၢ်ဃၢၤဒီးတၢ်ထီၣ်အံၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘၢၣ်ဖျိတၢ်, ဒီးဟူးန့ၢ်တၢ်န့ၣ်တဂ့ၤ. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲလၢအလီၢ်န့ၣ် သုသးကအိၣ်ဖဲန့ၣ်စ့ၢ်ကီးလီၤ. ပကဖးဒ်သိးသိး, မ့မ့ၢ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. မၤသးဒ်န့ၣ်ဒီးဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ်ကဘၣ်ယိၣ်တၢ်လၢအဂီၤဒၣ်ဝဲလီၤ. မုၢ်တနံၤအတၢ်နာ်န့ၣ်အါလံလၢအဂီၢ်လံ. တၢ်ဘျုး. တၢ်ဘျုးဒိၣ်မးလီၤ. အခဲအံၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ် ထါသးဝံၣ်နီၣ်ဂံၢ် 227, ထါသးဝံၣ်နီၣ်ဂံၢ် 227, စူၢ်အီၤနာ်အီၤ, အိၣ်ဝဲဒၣ်ယဲၢ်ဆၢ ပမ့ၢ်ထံၣ်ဒီးတနံၤညါအံၤ လၢတၢ်မၤလၤကပီၤက့ၤတၢ်စံးထီၣ်ပတြၢၤကစၢ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်န့ၣ်တက့ၢ်. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတနံၤညါအံၤ ပအိၣ်ဒီးတၢ်စံးထီၣ်ပတြၢၤက့ၤကစၢ်လၢထါသးဝံၣ်တုၤအံၤ ဃုာ်ဒီးပပုၢ်သရၣ်လၢစီၤပၤလၢ တၢ်ဒ့စ့ၢ်ကီးန့ၣ်လီၤ. အခဲအံၤ ကဖးထီၣ်လံာ်စီဆှံတတီၤဒ်တနံၤညါအံၤ တၢ်ကစီၣ် ပသရၣ်မုၣ်လၢက့ၤခီအံၤနီၢ်ပှၤကစၢ်အကလုၢ်ကထါဃုထၢပာ်ဝဲဒၣ်အသိးန့ၣ် ဖျါဝဲဒၣ်ဖဲ လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ်လီၤ. မ့မ့ၢ် တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ်ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. မ့ၢ်ဝဲဒၣ်လံာ်စီဆှံထဲတဆၢတနံၤညါအံၤ လၢကစၢ်ယွၤကလုၢ်ကထါအိၣ်ပာ်ဝဲဒၣ်န့ၣ်လီၤ. အခဲအံၤပကလဲၤလၢ တၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢကစၢ်ယွၤကလုၢ်ကထါန့ၣ်လီၤ. အဃိန့ၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပှၤလၢက့ၤခီအံၤနီၢ်ပှၤကစၢ်ယွၤကလုၢ်ကထါအစုပူၤ, တနံၤညါအံၤန့ၣ် ပှၤလၢက့ၤခီအံၤနီၢ်ပှၤလၢကစၢ်ယွၤကလုၢ်ကထါန့ၣ် ကမ့ၢ်ဝဲဒၣ်ပသရၣ်မုၣ်ကဲဘျုးဖီန့ၣ်လီၤ. အဃိန့ၣ် ကဟ့ၣ်ပ့ၤလီၤက့ၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး, ဒီးဒ်န့ၣ်အသိးန့ၣ်လီၤ. ပဝဲဒီပုၢ်ဒီဝဲၢ်တနီၤလၢကီၢ်ချၢသ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ်ဂီၤလၢအဂ့ၤတနီၤ, ဒီးဟါလၢအဂ့ၤ နၤလၢအဂ့ၤတနီၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤသုအါအါ, ကစၢ်ယွၤတၢ်ဃူတၢ်မုာ်ကလီၤဘၣ်လၢသုလိၤကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိးန့ၣ် စံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မး လၢဟ့ၣ်ဒံးယၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢယကမၤဘၣ်ဒ်အတၢ်လၢအသနၢၣ်ဖိတသနၢၣ်အဃိန့ၣ်လီၤ. ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်သရၣ်လၢ ဟ့ၣ်နီၢ်ကစၢ်ဒၣ်ယဲတၢ်ခွဲးတၢ်ယာ်လၢ ကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ ဒီးဒုးသ့ၣ်နီၣ်ထီၣ်ယွၤအပှၤဂီၢ်မုၢ်အဂီၢ်န့ၣ်လီၤ. လၢအဆိန့ၣ် ယအဲၣ်ဒိးတဲတၢ်ကွဲးအဒိဖိတခါမ့ၢ်နီၤ, မ့ၢ်ဒၣ်တဲဝဲဒၣ်လၢ ကီၢ်အဲကလံးအကီၢ်န့ၣ် တဲဒၣ်လၢဖီကရၢၢ်တနီၤနီၤအပူၤန့ၣ် ညီနုၢ်န့ၣ် အဝဲသ့ၣ်ဟ့ၣ်ဝဲဒၣ်အခွဲးလၢ ပှၤကလဲၤမၤတၢ်အိၣ်ဖှိၣ်, ဒီးဒ်န့ၣ်အသိးန့ၣ် ဟ့ၣ်ဝဲတၢ်ခွဲးတၢ်ယာ်လၢ ပှၤကကတိၤတၢ်ဂ့ၢ်တမံၤမံၤလၢဖီကရၢၢ်အပူၤန့ၣ်အိၣ်ဝဲဒၣ်န့ၣ်လီၤ. ဒီးလၢတၢ်ကတိၤအကျါန့ၣ် တဲဒၣ်ပှၤကတိၤတၢ်ဘူၣ်တၢ်ဘါအဂ့ၢ်စ့ၢ်ကီးအိၣ်ဝဲဒၣ်. ဒီးအဃိသတးန့ၣ်န့ၣ် တဲဒၣ်တဘျီန့ၣ် လၢဖီကရၢၢ်တခါအပူၤန့ၣ် ပှၤတဂၤန့ၣ်ကတိၤဝဲဒၣ်တၢ်ဂ့ၢ်ဘၣ်ဃးဒီး တၢ်ဘူၣ်တၢ်ဘါအဂ့ၢ် အဝဲလဲၤဒီး ကလဲၤမၤတၢ်သးခုကစီၣ်ခီဖျိလၢတဲဝဲဒၣ်ကစၢ်ယွၤအကလုၢ်ကထါအဂ့ၢ်, ဒီးတဲဝဲဒၣ်တုၤလၢအဝဲကတိၤတၢ်ဝံၤတဘျီန့ၣ် တဲဒၣ်ပှၤလၢအတနာ်ကစၢ်ယွၤတဂၤန့ၣ် အဝဲဃ့အခွဲးလၢ တၢ်ကကတိၤတၢ်န့ၣ် ထဲန့ၣ်ဒီးပှၤဟ့ၣ်အီၤအခွဲး, ပှၤဟ့ၣ်အီၤအခွဲးဘျီန့ၣ် တဲဒၣ်ပှၤတဂၤအံၤန့ၣ် ကတိၤတၢ်စူၢ်က့ၤကိၢ်, အဝဲန့ၣ်န့ၣ် တဲဒၣ်ထီဒါဝဲဒၣ်တၢ်စူၢ်တၢ်နာ် ဒီးလံာ်စီဆှံန့ၣ် အဝဲထီဒါဝဲဒၣ်, ဒီးတဲဝဲဒၣ်လၢ ပှၤသုတနာ်မ့ၢ်ကပှၤတဲတၢ်တဂၤန့ၣ်တဂ့ၤဒီး တဘၣ်နာ်မ့ၢ်ကလၢပှၤတဲတၢ်လၢအဘၣ်ထွဲဒီး တၢ်စူၢ်တၢ်နာ်အဂ့ၢ်တဂ့ၤနီၤ, တဲဒၣ်ယဲနာ်က့န့ၣ် ယတနာ်အီၤဘၣ်ဒီး ဝံၤဒီးယတနာ်လၢတၢ်စံၣ်ညီၣ်အိၣ်ဘၣ်, ဒီးဒ်န့ၣ်အသိးန့ၣ် ယတနာ်လံာ်စီဆှံဘၣ်. အဝဲတဲဝဲဒၣ်ဒ်န့ၣ်, ဒီးတဲစ့ၢ်ကီးဝဲဒၣ် ယတနာ်ဝဲလၢမူခိၣ်အိၣ်ဝဲဘၣ်, ပှၤလၢယသ့ၣ်ညါတဖၣ် လၢအလဲၤထီၣ်ဆူမူခိၣ်နာ်က့န့ၣ် သးတထံၣ်ဘူးနီတဂၤဘၣ်. အဃိသတးန့ၣ်န့ၣ် ဒ်န့ၣ်အသိးန့ၣ် ယတနာ်လၢလရာ်အိၣ်ဘၣ်, ယတနာ်လၢယွၤအိၣ်ဘၣ်, ယတနာ်လၢယွၤအဖိခွါအိၣ်ဘၣ်, ယတနာ်လၢမုၣ်ကီၤလံၢ်အိၣ်ဘၣ်. အဝဲအတၢ်တနာ်န့ၣ်လၢာ်လီၤ. ဒီးယတထံၣ်တၢ်နီတမံၤနီတခါအီၤဘၣ်န့ၣ် အဝဲဂဲၤဆၢထၢၣ်ဒီးတဲဝဲဒၣ်ဒ်န့ၣ်, တဲဝဲဒ်န့ၣ်အဃိသတးန့ၣ် တဲဝဲဒၣ် အကစၢ်ဒ်ဆိကမိၣ်တသးလၢ ခီဖျိလၢသးမ့ၢ်တဲဒ်န့ၣ် ပှၤကကတိၤဂ့ၢ်လိာ်တၢ်မ့ၢ်နီၤ, ပှၤကဟဲဒီး ထောက်ခံ အီၤကအိၣ်လီၤ, ပှၤကတဲတၢ်ဂ့ၢ်တၢ်ကျိၤလီၤ. ဘၣ်ဆၣ်သနာ်က့တဲဒၣ်န့ၣ် ပှၤတဂဲၤဆၢထၢၣ်တဲဒၣ်နီတဂၤဘၣ်. ဘျီဒ်န့ၣ်ဒီး အဝဲကတိၤတၢ်ဝဲဝံၤအလီၢ်ခံန့ၣ် တဲဝဲဒၣ် အန့ၣ်ပှၤအသီတဂၤလီၤ. အဝဲတဂၤအံၤစ့ၢ်ကီးဃ့အခွဲးလၢသးကကတိၤတၢ် ဒီးပှၤဟ့ၣ်အီၤအခွဲး လၢဖဲတၢ်လီၢ်ဝဲန့ၣ် လၢဖီကရၢၢ်ဝဲန့ၣ်လီၤ. ဘျီဒ်န့ၣ်ဒီး အဝဲန့ၢ်ဘၣ်အခွဲးအဃိသတးန့ၣ် အဝဲဂဲၤဆၢထၢၣ်တဲဝဲဒၣ်န့ၣ် တံၤသကိးဧၢ, နတဲယၤလၢ ထံကျိန့ၣ် အိၣ်ဘူးဝဲလၢတၢ်လီၢ်ဖဲအံၤ, ထံကျိ cloud ကိးဝဲဒၣ်ဒ်န့ၣ် cloud န့ၣ်အိၣ်ဖဲအံၤ အိၣ်ဘူးလၢတၢ်လီၢ်ဝဲအံၤလီၤ, ယတနာ်ဘၣ်. အဝဲက့ၤတဲဆၢဝဲဒ်န့ၣ်, ဒီးနတဲလၢသ့ၣ်တပီၤဖိ, ဒီးဒ်န့ၣ်အသိး သ့ၣ်အဒိၣ်အထီနီၢ်လါဟ့န့ၣ် အိၣ်ဝးတရံးတၢ်လီၢ်လၢယဆၢထၢၣ်ဖဲအံၤလီၤ. အဝဲဘီဒုတဲ နတဲတၢ်ဝဲန့ၣ် အဝဲန့ၣ်နာ်က့န့ၣ် ယတနာ်ဘၣ်, တမ့ၢ်လၢကအိၣ်ဘၣ်. အဝဲတဲဝဲဒ်န့ၣ်, ဒီးနတဲလၢမုၢ်တၢ်ကပီၤန့ၣ် ဟဲလီၤဘၣ်ပှၤအါဂၤဆၢထၢၣ်, ဟဲလီၤဘၣ်လၢတၢ်လီၢ်ဖဲအံၤဒီးပှၤအါဂၤန့ၣ် ဆၢထၢၣ်ဝးတရံးယၤလီၤ. ယတနာ်စ့ၢ်ကီးဘၣ်, တအိၣ်ဘၣ်. မ့ၢ်ဒၣ်ပှၤတၢ်ဆိကမိၣ်လီၤ. မ့ၢ်ဒၣ်လီၤလၢတၢ်ဆိကမိၣ်အပူၤဒီးပှၤတဲလီၤ. ဘျီဒုန့ၣ် အဝဲတဲဒၣ်ဒ်န့ၣ် တဲဃုာ်ဝဲဒၣ် ဘၣ်မနုၤယတဲတၢ်ဒ်အံၤလဲၣ်န့ၣ်, ယၤန့ၣ် ယမ့ၢ်ပှၤလၢအိၣ်ဖျဲၣ်မဲာ်ဘျီၣ်တဂၤအဃိ, အဃိသတးန့ၣ် ယတထံၣ်ဘၣ်မူခိၣ်မူလါနီတဘျီဘၣ်, ယတထံၣ်ဘၣ်သ့ၣ်လၢအထီ, ဒ်န့ၣ်အသိးထံကျိချၣ်လၢ နတဲလၢအယွၤလီၤခဲအံၤန့ၣ် ယတထံၣ်ဖုဘၣ်နီတဘျီဘၣ်. အဃိသတးန့ၣ်န့ၣ် တၢ်အိၣ်ယဲၢ်သးဒီး မ့ၢ်လၢယမဲာ်တထံၣ်တၢ်အဃိသတးန့ၣ်န့ၣ် ယတဲလၢတအိၣ်ဘၣ်. ဆိုတော့ ဘၣ်ဆၣ်န့ၣ် ပှၤလၢတၢ်ကပၤလၢကတဲမ့ၢ်ပှၤတဂၤမ့ၢ်နမဲာ်ဘျီၣ်တဂၤ, ပမ့ၢ်တဲလီၤလၢပကျိာ်လီၤမး နမဲာ်ဘျီၣ်အဃိနတထံၣ်တၢ်အိၣ်ဘၣ်နီၤ, တၢ်အိၣ်ယဲၢ်သးနတဲလၢတအိၣ်ဘၣ်ဒီး ပှၤကတဲလၢယၤန့ၣ် ယပျုၢ်လီၤ, ဘၣ်တဘၣ်ပှၤကစံးယၤဒ်န့ၣ်လီၤ. ဒီးအဝဲတဲဒၣ်ဝံၤလီၤဒ်နဲၣ်ဃီၤဝဲဒၣ်လၢ ပှၤလၢအကတိၤတၢ်မ့ၢ်ကၢၢ်တဂၤ အကလူၤသီၣ်အလီၢ်န့ၣ် ဘၣ်တဲဒၣ် လၢပှၤလၢအတနာ်ယွၤကတိၤတၢ်မ့ၢ်ကၢၢ်တဂၤအအိၣ်နီၤ, ဘၣ်မၤကတၢၢ်ဝဲဒၣ်အတၢ်ကတိၤဒ်အံၤ တဲဒၣ်, နတဲတၢ်လၢနတနာ်တၢ်လၢနတထံၣ်ဘၣ်န့ၣ် ဒ်ထီဒ်အါန့ၣ် လီၤဖျါထီၣ်ဝဲဒၣ်လၢ နတၢ်သ့ၣ်ညါတအိၣ်ဒံးဒိၣ်တခီန့ၣ်လီၤ. တၢ်လၢနဒုးနဲၣ်ဖျါထီၣ်ခဲအံၤ လၢမ့ၢ်ကၢၢ်အဝဲပာ်ဖျါထီၣ်လၢသးတနာ်လၢယွၤအိၣ်နီတခါဘၣ်နီၤ, မ့ၢ်ဝဲဒၣ် နမဲာ်ဘျီၣ်လၢသးတကပၤန့ၣ်လီၤ. နနာ်ယွၤလၢအလီၤလးမးတဂၤအံၤတသ့ဘၣ်, နမဲာ်ထံၣ်တၢ်ယဲၢ်သး, ဝံၤဒီး ကစၢ်ယွၤလၢအလီၤလး ကစၢ်ယွၤလၢမၤတၢ်လီၤလး နနာ်တသ့အဃိ အဝဲန့ၣ်ကဘၣ်မ့ၢ်ဒၣ် နမဲာ်ဘျီၣ်လၢနီၢ်သးတကပၤအဃိန့ၣ်လီၤ. အဃိသတးန့ၣ်န့ၣ် ပကထံၣ်ဘၣ်လၢအဝဲတဲတၢ်ဝံၤဒ်န့ၣ်ဘျီဒ်န့ၣ် တဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် ဒဲသီၣ်အစု, ဒီးဒ်န့ၣ်အသိးန့ၣ် အၢၣ်လီၤထွဲဒၣ်အဝဲအတၢ်ကတိၤအခံန့ၣ်လီၤ. မ့မ့ၢ်ပှၤလၢအတနာ်ယွၤတဂၤဒ်န့ၣ် အဝဲန့ၣ်န့ၣ် မ့ၢ်လၢကတိၤထီဒါယွၤန့ၣ် အဃိသတးန့ၣ် သ့ၣ်ညါဘၣ်လၢအဝဲဒၣ်တဲတၢ်တဘူၣ်နီတဘျီလၢၤဘၣ်, အိၣ်ဃိ တကတိၤဆၢတၢ်နီတဘျီလၢၤဘၣ်. အဃိသတးန့ၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဆိကမိၣ်က့ၤ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဂၤန့ၣ်လီၤ. မ့ၢ်ပနာ်တၢ်ထဲလၢပထံၣ်အီၤလီၤဧါ. ပမ့ၢ်နာ်တၢ်ထဲလီၤလၢပထံၣ်အီၤဒ်န့ၣ် တမ့ၢ်လၢ ပကမ့ၢ်ခရံာ်ဖိတံၢ်နီၢ်ဘၣ်, ကမ့ၢ်ဒၣ်လၢပသးတကပၤန့ၣ် တထံၣ်တၢ်အဃိသတး, နီၢ်သးတကပၤန့ၣ် တထံၣ်တၢ်အဃိသတးန့ၣ်လီၤ. အဃိသတးန့ၣ် ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ်တဲဝဲဒၣ်, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ်န့ၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢဃုအီၤတဖၣ်အဂီၢ်န့ၣ်လီၤ. ကစၢ်ယွၤန့ၣ် မ့ၢ်ပှၤလၢဟ့ၣ်ပှၤတၢ်ဘျုးတၢ်ဖှိၣ်အါမး လၢပှၤလၢအဃုအီၤအဂီၢ်န့ၣ်လီၤ. အဃိသတးန့ၣ်န့ၣ် တနံၤညါန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဒုးသ့ၣ်နီၣ်ထီၣ် ယွၤပှၤဂီၢ်မုၢ်န့ၣ် တၢ်ဂ့ၢ်အံၤန့ၣ်မ့ၢ်ဒၣ် တၢ်သ့ၣ်ညါအါထီၣ်တၢ်နာ်အဂ့ၢ်, တၢ်သ့ၣ်ညါအါထီၣ်တၢ်နာ်အဂ့ၢ်. ဒီးပဝဲသ့ၣ်တဖၣ်ဒ်ပကသ့ၣ်ညါဘၣ်လီၤ. ပကဖးဘၣ်ဒီးကအိၣ်, ဒီးသရၣ်သမါသ့ၣ်တဖၣ်စ့ၢ်ကီး ပှၤလၢဟ့ၣ်ခီဟ့ၣ်နီၤဟ့ၣ်ဂံၢ်ဘါသ့ၣ်တဖၣ်န့ၣ် ကတဲဝဲဒၣ်တၢ်နာ်သ့ၣ်တဖၣ်အဂ့ၢ်ကအိၣ်ဝဲဒၣ်ကလုာ်ကလုာ်မျိုးမျိုးန့ၣ်လီၤ. ဘၣ်ဆၣ် နီၢ်ကစၢ်ဒၣ်ခဲအံၤစ့ၢ်ကီးန့ၣ် ယကတဲစ့ၢ်ကီးယဲ ဒ်သိးယဖးဘၣ်ယသ့ၣ်ညါဘၣ်အသိးဒီး ယအဲၣ်ဒိးဟ့ၣ်ခီဟ့ၣ်နီၤလၢအကျါမ့ၢ်နီၤ, ပှၤပာ်ဖျါတၢ်နာ်အကျါန့ၣ် ယအဲၣ်ဒိးပာ်ဖျါစ့ၢ်ကီးယဲန့ၣ်လီၤ. တဲဒၣ် ပမ့ၢ်ဖးလၢ ရိမ့ၤအဆၢဒိၣ် 4 အဆၢဖိ 13, 25 ပမ့ၢ်ဖးနၢ်ပၢၢ်သးန့ၣ် ပကသ့ၣ်ညါဘၣ်ဝဲဒၣ်လၢ မ့ၢ်ဝဲဒၣ် တၢ်နာ်န့ၣ် မ့ၢ်တၢ်အကါဒိၣ်လၢ ပကရ့လိာ်ပသးဒီးကစၢ်ယွၤအဃိန့ၣ် ပဝဲသ့ၣ်တဖၣ် ပကြၢးသ့ၣ်ညါအါထီၣ်အဂ့ၢ်လီၤ. တၢ်သ့ၣ်ညါအါထီၣ်တၢ်နာ်အဂ့ၢ်ပူၤန့ၣ် အဃိသတးန့ၣ် တၢ်ဂ့ၢ်တနီၤလၢအဘၣ်ဃးဒီးတၢ်နာ်န့ၣ် ဖဲအံၤန့ၣ် နီၤဖးလီၤဝဲဒၣ်အိၣ်သၢတီၤန့ၣ်လီၤ. တၢတတီၤန့ၣ် မ့ၢ်ဝဲဒၣ် တၢ်နာ်အံၤန့ၣ် မ့ၢ်လၢပှၤကိးဂၤဒဲးအဂီၢ်လီၤ. တမ့ၢ်ထဲလၢပှၤဘၣ်တၢ်ဃုထၢအီၤအဂီၢ်ဧိၤဘၣ်. ပှၤကိးဂၤဒဲးအဂီၢ်, အဝဲပကဘၣ်သ့ၣ်ညါ. ဒီးပမ့ၢ်ကွၢ်က့ၤလၢ စီၤမိၤၡ့အစိၤခါန့ၣ် ကစၢ်ယွၤဟ့ၣ်လီၤတၢ်သိၣ်တၢ်သီ, ဒီးဖဲန့ၣ်န့ၣ် ပနၢ်ပၢၢ်သ့လၢ တၢ်သိၣ်တၢ်သီအံၤန့ၣ် ဘၣ်တၢ်ဟ့ၣ်လီၤဆူပှၤတကလုာ် လၢအမ့ၢ်ဝဲဒၣ်ပှၤအံၣ်စရ့လးဖိ, ဒီးအဝဲသ့ၣ် အတၢ်ပနီၣ်လီၤဆီန့ၣ်န့ၣ် တဲဒၣ်တၢ်ဒိကူးတရံးန့ၣ် မ့ၢ်ဝဲဒၣ်တၢ်ပနီၣ်လီၤဆီလၢအဝဲသ့ၣ်အဂီၢ်လီၤ. ပှၤလၢအနာ်ကစၢ်ယွၤ ပှၤလၢအတူၢ်လိာ်ကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်အံၤန့ၣ် အဝဲသ့ၣ် ကဘၣ်မ့ၢ်ပှၤလၢအဒိကူးတရံးလီၤ. ဘၣ်ဆၣ်န့ၣ် ပဝဲသ့ၣ်တဖၣ် ဒ်ပမ့ၢ်ပှၤစူၢ်က့ၤနာ်က့ၤကစၢ်ခရံာ်ဒ်န့ၣ် တၢ်သးကညီၤဒီးတၢ်ပျၢ်တၢ်ဒဲးဘးန့ၣ် မ့ၢ်ဝဲဒၣ်လၢပှၤကိးဂၤဒဲးအဂီၢ်. အဃိသတးန့ၣ် ကယဲၢ်ပှၤလၢအစူၢ်က့ၤနာ်က့ၤခရံာ်န့ၣ် ဒိးန့ၢ်ဘၣ်ဝဲသ့ကိးဂၤဒဲးန့ၣ်လီၤ. တအိၣ်ဒီးတၢ်ဒူၣ်ဆၢနီတခါဘၣ်. ပမ့ၢ်နာ်ကစၢ်ခရံာ် ပမ့ၢ်နာ်ကစၢ်ခရံာ်န့ၣ် ပဝဲသ့ၣ်တဖၣ် ပကဒိးန့ၢ်ဘၣ်တၢ်သးကညီၤ တၢ်ပျၢ်တၢ်ဒဲးဘး, ဒီးအဝဲအံၤန့ၣ်မ့ၢ်လၢပှၤကိးဂၤဒဲးအဂီၢ်လီၤ. တမ့ၢ်ထဲပှၤတကလုာ်ဒၣ်ဝဲအဂီၢ်ဘၣ်. အဃိသတးန့ၣ် ဘၣ်ထွဲဒီးတၢ်နာ်န့ၣ်လၢပှၤကိးဂၤဒဲးအဂီၢ်မ့ၢ်နီၤ. အဲၣ်ဒိးဟ့ၣ်တၢ်အဒိဖိတခါနီၤ, တချုးလၢတၢ်အဒိန့ၣ်နီၤ ပဝဲသ့ၣ်တဖၣ်ကိးဂၤဒဲးန့ၣ်နီၤ, ပတဲလၢ ပှၤကိးဂၤဒဲးအဂီၢ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် ပအိၣ်ဒီးတၢ်နာ်အဃိသတးန့ၣ် ပဒိးန့ၢ်ဘၣ်တၢ်ပျၢ်တၢ်ဒဲးဘး, ပဒိးန့ၢ်ဘၣ်ဝဲဒၣ် တၢ်သဘျ့သ့ၣ်တဖၣ်လၢပတၢ်အိၣ်မူအပူၤ, အဃိသတးန့ၣ် ပပာ်ထီၣ်ပတၢ်နာ်လၢခရံာ်အလိၤ, ပသးမံလၢ ယွၤအတၢ်ပၢတၢ်ဆှၢပှၤအပူၤ, အဝဲအံၤန့ၣ် ယွၤအတၢ်ပၢတၢ်ဆှၢပှၤလၢတကဒံကဒါအပူၤန့ၣ် ပဝဲသ့ၣ်တဖၣ် ပအိၣ်ဘၣ်ဒီးတၢ်သူၣ်မံသးမံန့ၣ်လီၤ. ဘၣ်ဆၣ်, ဘၣ်ဆၣ်ဒ်န့ၣ်အိၣ်ထီၣ်ဝဲဒၣ်, မ့ၢ်မနုၤလဲၣ်န့ၣ် တၢ်သးအုးအလီၢ်အိၣ်ဝဲဒၣ်အါမးလၢ ပဝဲသ့ၣ်တဖၣ်န့ၣ် ပတူၢ်လိာ်တၢ်သိၣ်တၢ်သီ ဘၣ်ဆၣ်သနာ်က့န့ၣ် ပတကနၢ်ဟူကျဲလၢကစၢ်ယွၤနဲၣ်ပှၤန့ၣ် အိၣ်ဝဲဒၣ်အါမး, အဝဲအံၤန့ၣ် ပလဲၤဘၣ်ပဝဲသ့ၣ်တဖၣ်အိၣ်အါမး, ကစၢ်ယွၤဟ့ၣ်ပှၤတၢ်မၤလိာ် ကစၢ်ယွၤတဲတၢ်ဒီးပှၤသ့ၣ်တဖၣ် အိၣ်ဝဲဒၣ်, ဘၣ်ဆၣ်သနာ်က့န့ၣ် ပဟံးဃာ် ပစူၢ်ပနာ်, ဘၣ်ဆၣ်သနာ်က့န့ၣ် လၢတၢ်ဟ့ၣ်လီၤပှၤ တၢ်နဲၣ်ကျဲတၢ်သိၣ်တၢ်သီအပူၤန့ၣ် ပဝဲသ့ၣ်တဖၣ်န့ၣ် ပဆိကမိၣ်ထီၣ်, ပဟံးန့ၢ်တၢ်မၤလိလၢအခီပညီလၢပအဲၣ်ဒိးဟံးန့ၢ်ပဝဲလီၤ. မၤအသးဒ်သိး ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် မၤအါထီၣ်ဝဲဒၣ် အတၢ်သိၣ်တၢ်သီသ့ၣ်တဖၣ်, ထုးထီၣ်ဒၣ်ဝဲလၢပခီပညီဒၣ်ပဝဲဒၣ်, ဒ်ပထုးထီၣ်ဒၣ်အဝဲအသိးန့ၣ် ပဝဲသ့ၣ်တဖၣ် ပလဲၤက့ၤဖံးမၤဒ်န့ၣ်အိၣ်ဝဲဒၣ်. အဃိသတးန့ၣ်န့ၣ် ဒ်ပဆိကမိၣ်ဒၣ်ဝဲ ယွၤဟ့ၣ်ပှၤတၢ်သိၣ်တၢ်သီအမဲာ်ညါန့ၣ် ပထုးထီၣ်အါထီၣ်တၢ်ဆိကမိၣ်သ့ၣ်တဖၣ်, တၢ်သ့ၣ်ညါသ့ၣ်တဖၣ်လီၤန့ၣ် ပအိၣ်မူလဲၤက့ၤဖံးမၤဒ်န့ၣ်အသိးန့ၣ်အိၣ်ဝဲဒၣ်. အဃိသတးန့ၣ် ပမ့ၢ်အိၣ်မူလဲၤက့ၤဖံးမၤဒ်န့ၣ်န့ၣ် အကတၢၢ်န့ၣ် တၢ်အကတၢၢ်န့ၣ် ကမ့ၢ်ဝဲဒၣ် မၤအသးဒ်သိးပဝဲသ့ၣ်တဖၣ် ပဟးဖျိးလၢပီၣ်လဲၣ်ပူၤလီၤ. ပတထံၣ်လၢကျဲလၢၤဘၣ်, ပကဘၣ်လဲၤဆူလဲၣ်ဆူလဲၣ် ပတသ့ၣ်ညါလၢၤဘၣ်, ပကအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, ဒီးတဘျီတခီၣ်န့ၣ် တုၤဒၣ်လဲာ်လၢ ပကတုၤလၢတၢ်ဟးဂီၤန့ၣ်ကအိၣ်ဝဲဒၣ်န့ၣ်လီၤ. မ့ၢ်တဲတၢ်အဒိဖိတခါန့ၣ်နီၤ, ပဝဲသ့ၣ်တဖၣ်န့ၣ်နီၤ ပမ့ၢ်အဲၣ်ဒိးသ့ၣ်ညါလၢပအိၣ်လၢတၢ်လီၢ်မနုၤလဲၣ်, ပကျဲဘၣ်တဘၣ်န့ၣ်န့ၣ်နီၤ, အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ကွၢ်ဝဲဒၣ် တၢ်စုကဝဲၤတခါလၢအမ့ၢ်ဝဲဒၣ် သံလိုက်အိမ်မြှောင် မ့ၢ်နီၤ, ဒီလ့ၣ်အဂီၢ်, တၢ်ဝဲန့ၣ်န့ၣ် အလီၢ်အိၣ်လၢပကဘၣ်ကွၢ်, ပမ့ၢ်ကွၢ်ဒီး အဝဲကနဲၣ်ပှၤကျဲမ့ၢ်နီၤ, ပအိၣ်တုၤလၢတၢ်လီၢ်ဖဲလဲၣ်, ပအိၣ်ဖဲလဲၣ်တတီၤလဲၣ်, ပအိၣ်လၢတၢ်လီၢ်ဖဲလဲၣ်တကပၤလဲၣ်, ပကဘၣ်လဲၤက့ၤဆူလဲၣ်တကပၤလဲၣ်န့ၣ် အဝဲဒ်သိးပကသ့ၣ်ညါအဂီၢ်န့ၣ်နီၤ, ပှၤလၢအဟးသ့ၣ်တဖၣ်န့ၣ်န့ၣ်နီၤ, ဘၣ်ကွၢ်တၢ်ဝဲန့ၣ်လီၤ. အဃိသတးန့ၣ်တဲဒၣ် ပှၤဒီးကဘီဖိသးပှၢ်အိၣ်တဂၤ, အဝဲဟးဖျိးလၢပီၣ်လဲၣ်ပူၤခဲအံၤခဲအံၤ, အဃိသတးန့ၣ် အတံၤသကိးသ့ၣ်တဖၣ်န့ၣ် ဘၣ်လဲၤမၤစၢၤအီၤ, အဃိသတးန့ၣ် အတံၤသကိးသ့ၣ်တဖၣ်န့ၣ် အတၢ်ဟ့ၣ်အီၤ သံလိုက်အိမ်မြှောင် တခါ, ဒ်သိးအကသူတၢ်ပီးတၢ်လီတခါအံၤန့ၣ်လီၤ. အဃိသတးန့ၣ် တဲတယံာ်ဘၣ်ဒီး ကဘီဖိသးပှၢ်တဂၤအံၤန့ၣ်န့ၣ် အဝဲလဲၤကဒီးဆူပီၣ်လဲၣ်ပူၤ, ဒီးလဲၤဝဲန့ၣ် လဲၤစိာ်ဝဲ ဒီလ့ၣ်ဂီၢ်ဖိတခါအံၤကစီဒီ, ဘၣ်ဆၣ်ဒီးဒ်အညီနုၢ်အသိးလီၤ. အဝဲအတၢ်ကွၢ်သ့ၣ်တဖၣ်သဘံၣ်သဘုၣ်အသး, ဒီးဃုက့ၤဝဲဒၣ်ခိ ကုသူခိၣ်တဘၣ်လၢၤဘၣ်. ဒီးလၢခံကတၢၢ်န့ၣ် တဲဝဲဒၣ်အသကိးသ့ၣ်တဖၣ်န့ၣ် ဘၣ်လဲၤမၤစၢၤက့ၤအီၤ, ဘၣ်လဲၤကိးက့ၤအီၤ, ဘၣ်လဲၤမၤပူၤဖျဲးက့ၤအီၤ, ဒီးအသကိးသံကွၢ်က့ၤအီၤ ဘၣ်မနုၤအဃိနတသူဒီလ့ၣ်ဂီၢ်လဲၣ်. နမ့ၢ်သူဘၣ်ဖုး တၢ်ပီးတၢ်လီတခါအံၤန့ၣ် ဒီလ့ၣ်ဂီၢ်အံၤန့ၣ် တမ့ၢ်လၢနကမၤတံာ်တာ်ပှၤလၢပကဘၣ်ဟဲကွၢ်က့ၤနၤလၢၤဘၣ်. ဘျီအဝဲတဲဆၢဝဲဒၣ် ယကွၢ်ဖးဒီလ့ၣ်ဂီၢ်တဘူၣ်လၢၤဘၣ်. ယအဲၣ်ဒိးလဲၤဆူကလံၤစိး, တၢ်အဲၣ်ဒိးလဲၤဆူကလံၤစိးတခီအဃိသတးန့ၣ်န့ၣ် ယဂုာ်ကျဲးစၢးဆူၣ်ဆူၣ်ဒ်သိး ဒီလ့ၣ်ဂီၢ်အံၤန့ၣ် ကနဲၣ်က့ၤတၢ်လၢကလံၤစိးတကပၤလီၤ. ဘၣ်ဆၣ်န့ၣ် အဝဲန့ၣ်နဲၣ်ဒၣ်ဆူကလံၤထံးတကပၤလီၤ. အဃိသတးန့ၣ် ပကထံၣ်ဘၣ်နီၤ ကဘီဖိသးပှၢ်အံၤန့ၣ်နီၤ အဝဲနာ်ဝဲသပှၢ်တၢၢ်လၢအသ့ၣ်ညါဝဲလၢကလံၤစိးအိၣ်ဝဲဖဲလဲၣ်တကပၤလီၤ. နာ်နံၣ်လီၤဒၣ်အသးလီၤ. ဒီးအဝဲကျဲးစၢးဝဲလၢတၢ်သးစွံကတုၤအပူၤ ဒ်သိး ဒီလ့ၣ်ဂီၢ်န့ၣ် ကဃၣ်က့ၤအသးလီၤလၢကလံၤစိးတကပၤန့ၣ်လီၤ. ဘီၣ်ဝဲဒ်လဲၣ်မး ဘီၣ်ဝဲတန့ၢ်ဘၣ်. တၢ်သံလိုက်အိမ်မြှောင်န့ၣ် ကပျးဒၣ်လီၤလၢအဘၣ်လီၤ. ဘၣ်ဆၣ်န့ၣ် တၢ်လၢအဘၣ်န့ၣ် အဝဲအဲၣ်ဒိးဘီၣ်ကဒါက့ၤဝဲဒၣ်. အဃိသတးန့ၣ်နီၤ တဲဝဲဒၣ်အတၢ်လၢအဝဲအဲၣ်ဒိးလဲၤတကပၤန့ၣ် ဒီလ့ၣ်ဂီၢ်အံၤန့ၣ် တပျးအဃိသတးန့ၣ်န့ၣ် တဲဝဲဒၣ်လၢ တၢ်ဝဲန့ၣ် အဘျုးတအိၣ်ဘၣ်ဘီန့ၣ် ပာ်ကစီၤကွံာ်ဝဲဒၣ်. အဃိသတးန့ၣ် ပကသ့ၣ်ညါဘၣ်လၢ တဒိးန့ၢ်ဘၣ်ကျဲအဘၣ်လၢ ဒီလ့ၣ်ဂီၢ်ပျးအီၤအံၤဘၣ်န့ၣ် ပကထံၣ်ဘၣ်ဝဲန့ၣ်လီၤ. ထါစံးထီၣ်ပတြၢၤ 32 အဆၢဖိ 8 န့ၣ်တဲဒၣ် ယကသိၣ်က့ၤသီက့ၤနၤ, ဒီးဒုးနဲၣ်နၤလၢကျဲလၢနကဘၣ်လဲၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢပှၤကွဲးထါဖိအံၤန့ၣ် အုၣ်သးသပှၢ်တၢၢ်လၢ ယွၤကဒုးနဲၣ်ပှၤကျဲလၢအဘၣ် အဃိသတးန့ၣ် အလီၢ်အိၣ်လၢပဝဲကိးဂၤဒဲးန့ၣ်, ပဝဲကိးဂၤဒဲးန့ၣ် အလီၢ်လၢပကဘၣ်နာ်ကစၢ်ယွၤ. အဃိသတးန့ၣ် ပှၤကိးဂၤလၢအနာ်ကစၢ်ယွၤဒီးပိာ်ထွဲအတၢ်ဒုးနဲၣ် ဒီးအတၢ်ဒုးပလီၢ်တဖၣ်န့ၣ် သ့ၣ်ညါဘၣ်လၢကပူၤဖျဲးဒီးတၢ်ဟးဖျိး, ဒီးဒ်န့ၣ်အသိးန့ၣ် ကပူၤဖျဲးဒီးကဘီလီၤဘျၢၣ်, ကပူၤဖျဲးဒီးတၢ်ဟးဂူာ်ဟးဂီၤ, ဒီးဒ်န့ၣ်အသိးန့ၣ် ပှၤလၢအနာ်ဒီးပိာ်ထွဲကစၢ်ယွၤအတၢ်ဒုးနဲၣ်ပှၤအခံန့ၣ် ပဝဲသ့ၣ်တဖၣ်န့ၣ် ပကပူၤဖျဲးဒီးတၢ်ဆူးတၢ်ဆါ တၢ်အၢတၢ်သီအက့ၢ်အဂီၤအကလုာ်ကလုာ် မ့ၢ်လၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် တၢ်နာ်န့ၢ်ယွၤန့ၣ် လၢပှၤကိးဂၤအဂီၢ်လီၤ. ပကဘၣ်ဟံးန့ၢ်အီၤ, ပကဘၣ်နာ်အီၤ, ပကဘၣ်ပိာ်ထွဲအီၤအဂီၢ်န့ၣ် မ့ၢ်တၢ်ဂံၢ်ဘါတၢတခါန့ၣ်လီၤ. ခံခါတခါန့ၣ် တဲဝဲဒၣ် တၢ်နီၤဖးခံခါတခါန့ၣ် ပတၢ်နာ်ဆူၣ်ထီၣ်ဝဲဖဲပသူအီၤတဘျီဘၣ်တဘျီန့ၣ်လီၤ. တၢ်လၢတၢ်နာ်န့ၣ် မ့ၢ်ဆူၣ်ထီၣ်အါထီၣ် ပမ့ၢ်နာ်တၢ်ဆူၣ်ထီၣ်အါထီၣ်န့ၣ် အဝဲအံၤန့ၣ် ပကဘၣ်ဘျုးဘၣ်ဖှိၣ်လီၤ. ဒီးအဝဲန့ၣ်ဆူၣ်ထီၣ်ဝဲဖဲပသူအီၤတဘျီဘၣ်တဘျီ အလီၢ်အိၣ်လၢပကဘၣ်အိၣ်ဒီးတၢ်နာ်လီၤ. ပမ့ၢ်ကွၢ်က့ၤ စီၤအၤဘြၤဟၣ်န့ၣ် အဝဲဒုးနဲၣ်ဝဲအတၢ်နာ်အဆိကတၢၢ်တဘျီဖဲ ကစၢ်ယွၤကိးထီၣ်အီၤလၢကပာ်တ့ၢ်အဟံၣ်အဃီ ဒီးကဘၣ်လဲၤတၢ်လီၤ. ဒီးပသ့ၣ်ညါဘၣ်လၢ အဝဲအိၣ်ဒီးတၢ်နာ်အံၤအဖၢမုၢ်န့ၣ် တၢ်မၤကွၢ်ကဒီးလၢ အဝဲန့ၣ်ကအိၣ်ဒီးအစၢၤအသွဲၣ်, မ့ၢ်လၢအဝဲအမါဒီး အဝဲအနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤလၢအသးပှၢ်တ့ၢ်လံ, အဖိအိၣ်တသ့ဘၣ်အဃိ, သနာ်က့န့ၣ်န့ၣ် အဝဲန့ၣ်အိၣ်ဒၣ်ဒီးတၢ်နာ်, သ့ၣ်ညါယွၤအတၢ်လီၤလးမၤအသးအါဘျီလံအဃိန့ၣ် ပကသ့ၣ်ညါဘၣ်လၢတၢ်နာ်အံၤန့ၣ်န့ၣ် အဝဲတသူၣ်ဒ့ဒီသးဒ့ဒီနီတစဲးဘၣ်, ဒီးပထံၣ်ဘၣ်လၢအတၢ်နာ်န့ၣ်ဆူၣ်ထီၣ်ဝဲ ခီဖျိလၢအိၣ်ဒီးတၢ်နာ်တဘျီဘၣ်တဘျီအဃိန့ၣ် ပကသ့ၣ်ညါဘၣ်လၢကစၢ်ယွၤအိၣ်ဒီးအီၤ, ကစၢ်ယွၤဆိၣ်ဂ့ၤအီၤဒ်အၢၣ်လီၤအသိးန့ၣ်လီၤ. အဃိသတးန့ၣ် ပမ့ၢ်တဲလၢ ပတၢ်နာ်ဆူၣ်ထီၣ်ဝဲဖဲပသူအီၤတဘျီဘၣ်တဘျီန့ၣ်န့ၣ် ပဟ့ၣ်တၢ်အဒိန့ၣ် တၢ်နာ်အံၤန့ၣ် လီၤဂာ်ဒီးပှၤကညီအနီၢ်ခိသ့ဝဲဒၣ်န့ၣ်လီၤ. ဒ်သိးပနီၢ်ခိကဒိၣ်ထီၣ်အဂီၢ်န့ၣ် ပကဘၣ်ဟူးဂဲၤ, ပမ့ၢ်မၤဟူးမၤဂဲၤပသးန့ၣ် ပနီၢ်ခိဒိၣ်ထီၣ်အသိးန့ၣ် တၢ်စူၢ်တၢ်နာ်လၢအအိၣ်ဒီးပှၤ, ပမ့ၢ်သူပတၢ်နာ် ဒီးမၤဟူးမၤဂဲၤပတၢ်နာ်အံၤထီဘိန့ၣ် ပဝဲသ့ၣ်ပတၢ်နာ်အံၤန့ၣ် ကဒိၣ်ထီၣ် ကဂၢၢ်ကျၢၤထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးအဃိသတးန့ၣ်န့ၣ် ဖဲအံၤန့ၣ် ပမ့ၢ်ကွၢ်က့ၤလၢလံာ်စီဆှံပူၤစ့ၢ်ကီး ပကထံၣ်ဘၣ်ဝဲဒၣ်လၢ ပှၤသုးဖိ 100 ခိၣ် အဝဲန့ၣ် အဲၣ်ဒိးဝဲဒၣ်လၢကစၢ်ခရံာ်ကမၤဘျါက့ၤဝဲဒၣ် အပျဲၢ်လၢအဆါတဂၤန့ၣ်, အပျဲၢ်လၢအအိၣ်တဆူၣ်တဂၤန့ၣ် အဝဲန့ၣ်န့ၣ် အိၣ်ဒီးတၢ်နာ်လၢခရံာ်န့ၣ် အိၣ်ဒီးအစိကမီၤ, အတၢ်နာ်ဒိၣ်ဒိၣ်မး. အဃိသတးန့ၣ် တဲဝဲဒၣ်ကစၢ်ခရံာ်လၢ ယကဟ့ၣ်ထဲနကလုၢ်လၢကမၤဘျါပှၤဆါအဂီၢ်, ဟ့ၣ်ဒၣ်လီၤနကလုၢ် တဲလီၤဒၣ်ဒ်န့ၣ်လီၤ. နမ့ၢ်တဲန့ၣ်လၢပှဲၤလံ တလိၣ်လၢနဟဲတုၤလၢအအိၣ်လၢနကဘၣ်မၤဘျါအီၤဘၣ်. ပမ့ၢ်ကွၢ်တၢ်အဒိဝဲအံၤန့ၣ်နီၤ ပကထံၣ်ဘၣ်လၢခီဖျိလၢအဝဲအိၣ်ဒီးတၢ်နာ်, တၢ်နာ်လၢအဂၢၢ်ကျၢၤ တၢ်နာ်လၢအဆူၣ် အဃိသတးန့ၣ်န့ၣ် သ့ၣ်ညါဘၣ်လၢကစၢ်ခရံာ်န့ၣ် ကတိၤဒိၣ်အီၤလၢအဝဲအတၢ်နာ်ဒိၣ်ဝဲအဃိန့ၣ် ပကထံၣ်ဘၣ်န့ၣ်လီၤ. ဒီးတၢ်ဒိသီတခါန့ၣ် ပကထံၣ်ဘၣ်လၢ တဲဝဲဒၣ် ကဘီခိၣ်တဂၤဒီးအမါန့ၣ် တဲဝဲဒၣ်လဲၤတၢ်လၢပီၣ်လဲၣ်ပူၤ ဒီးကလံၤမုၢ်လီၤဝဲ, ဒီးဖဲန့ၣ်န့ၣ် အမါန့ၣ် ပျံၤတၢ်ဖုးတၢ်ဒိၣ်မး, မ့မ့ၢ်အဝၤတခီန့ၣ် တဲဝဲဒၣ် ပာ်အသးဂၢၢ်တပၢၢ် ဒီးတအိၣ်ဒီးတၢ်သးကဒံကဒါဘၣ်, ဒီးအမါတဲအီၤ မ့ၢ်တပျံၤတၢ်ဧါ, ဘၣ်မနုၤနတပျံၤတၢ်လဲၣ်, တၢ်ကိးမံၤဒဲးဟူးဝးစဲးဆိး ဒီးကဘီကလီၤဘျၢၣ်ဒီးပကသံလီၤ, လၢတၢ်အံၤအဃိန့ၣ် မ့ၢ်နတပျံၤတၢ်ဧါ. ထဲန့ၣ် တဲဒၣ်အဝၤန့ၣ် ဂဲၤဆၢထၢၣ် ဒီးထုးထီၣ်ဝဲဒၣ်အနး ဒီးထိၣ်ဝဲဒၣ်လိၤလိၤလၢအမါအသးနါပှၢ်ဒီးသံကွၢ်ဝဲဒၣ်, မ့ၢ်နတပျံၤယနါအံၤဘၣ်, သံကွၢ်ဝဲဒၣ်အမါဒ်န့ၣ်, အမါတဲဒၣ် ယတပျံၤနနါဘၣ်, ဒီးအဝၤသံကွၢ်က့ၤကဒီးအီၤ, ဘၣ်မနုၤအဃိနတပျံၤလဲၣ်, ယထိၣ်အီၤလိၤလိၤလၢနသးနါပှၢ်, အအံၤန့ၣ်န့ၣ် ကြၢးနပျံၤလီၤ. ဘၣ်ဒ်န့ၣ် အဝဲတဲဆၢက့ၤအဝၤနီၤ, တဲဒၣ် နးဝဲအံၤန့ၣ် အိၣ်ဝဲဒၣ်လၢယဝၤလၢအအဲၣ်ယၤတဂၤအစုပူၤ, အဃိသတးန့ၣ် ယသ့ၣ်ညါတမ့ၢ်လၢအကမၤဆါယၤဘၣ်, ပကထံၣ်ဘၣ်. အဃိသတးန့ၣ်န့ၣ် ထဲန့ၣ်ဒီးအဝၤန့ၣ် ဟ့ၣ်က့ၤအီၤတၢ်အဒိ, ဟ့ၣ်က့ၤအီၤတၢ်အဒိတၢ်သိၣ်လိဒ်အံၤန့ၣ်လီၤ. ယနာ်မတၤလဲၣ်န့ၣ် ယသ့ၣ်ညါလီၤ. ယသ့ၣ်ညါလၢကစၢ်ယွၤဟံးဃာ်ကလံၤလၢအစုခိၣ်, ဒီးထံလၢအစုညါသးန့ၣ်လီၤ. အဝဲတပျဲတၢ်ကမၤအသးဒီးပှၤနီတမံၤဘၣ်, ပနာ်အီၤသ့ဝဲသပှၢ်တၢၢ်န့ၣ်လီၤ. ဖဲအံၤန့ၣ် ပကထံၣ်ဘၣ်စ့ၢ်ကီး တၢ်နာ်လၢအဆူၣ် တၢ်နာ်လၢအဆူၣ်လၢအအိၣ်ဒီးအဝဲအံၤ ကဲထီၣ်တၢ်အုၣ်သးလၢပဝဲသ့ၣ်တဖၣ်ပဂီၢ်လီၤ. ဒီးစီၤပီလူးတဲဝဲဒၣ်ဖဲ 2 တံၤမသ့း အဆၢဒိၣ် 1 အဆၢဖိ 12 န့ၣ်တဲဝဲဒၣ်လၢ ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါ, ဒီးယနာ်လၢအကပၢၤတၢ်လၢယပာ်လၢအစုပူၤ သ့ဝဲတုၤမုၢ်နံၤတနံၤန့ၣ်လီၤ. စီၤပီလူးတဲပှၤလီၤ, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါလီၤ. တဲစ့ၢ်ကီးဝဲဒၣ်လၢ ပသ့ၣ်ညါလၢ ပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဟုၣ်အသးလၢတၢ်ဂ့ၤအဂ့ၢ်အဂီၢ်လီၤ. စီၤပီလူးအဂီၢ်န့ၣ် တၢ်နာ်န့ၣ် တမ့ၢ်ဒၣ်တၢ်လၢ ပဘၣ်ဆိကမိၣ်တယၢၢ်အီၤဘၣ်. အဝဲအုၣ်သးဒူဒူလီၤ. တုၤအံၤဆူညါ တၢ်တီတၢ်လိၤအခိၣ်သလုးလၢကစၢ် ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်. မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. အဝဲပာ်ဖျါအတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤလၢကစၢ်ယွၤအပူၤ, ဒီးဒ်န့ၣ်အသိးန့ၣ် တမ့ၢ်ထဲအဝဲတဂၤဘၣ်, ပှၤလၢအစူၢ်အီၤနာ်အီၤခဲလၢာ်, ပှၤလၢအိၣ်ဒီးတၢ်စူၢ်တၢ်နာ် မ့ၢ်ဂၢၢ်ကျၢၤဆူၣ်ထီၣ်အါထီၣ်န့ၣ်န့ၣ် အဝဲန့ၣ်ကစၢ်ယွၤ တၢ်ဆိၣ်ဂ့ၤန့ၣ် တမ့ၢ်ကလဲၤပူၤကွံာ်အီၤဘၣ်, ကစၢ်ယွၤကကွၢ်အီၤ ကလဲၤဟုၣ်တၢ်ဒီးအီၤန့ၣ်လီၤ. ဒီးတၢ်နီၤဖးသၢခါတခါအံၤန့ၣ်န့ၣ် တၢ်နာ်န့ၣ် မ့ၢ်ထဲကျဲတဘိလၢကစၢ်ယွၤအတၢ်ဟ့ၣ်ပှၤတၢ်အဂီၢ်န့ၣ်လီၤ. တၢ်နာ်မ့ၢ်ထဲကျဲတဘိလၢကစၢ်ယွၤအတၢ်ဟ့ၣ်ပှၤတၢ်အဂီၢ်န့ၣ်လီၤ. ဒီးတၢ်ဟ့ၣ်အံၤန့ၣ် ကစၢ်ယွၤအတၢ်ဟ့ၣ်, တၢ်ဟ့ၣ်အံၤန့ၣ် လီၤဂာ်ဒ်သိးတဲဝဲဒၣ်နီၤ တၢ်လုၢ်ဒိၣ်ပှ့ၤဒိၣ်အတလါတဖျၢၣ်လၢ အပှဲၤဒီးတၢ်ဂ့ၤတၢ်ဝါလၢယွၤအၢၣ်လီၤတၢ်လၢကဟ့ၣ်ပှၤန့ၣ်လီၤ. တၢ်လၢတၢ်နာ်န့ၣ် မၤသးဒ်သိး တလါတဖျၢၣ်လၢအပှဲၤဒီးတၢ်ဂ့ၤတၢ်ဝါလၢ ယွၤအၢၣ်လီၤလၢကဟ့ၣ်ပှၤန့ၣ်လီၤ. ပမ့ၢ်နာ်တၢ်န့ၣ် ပမ့ၢ်နာ်ခရံာ်န့ၣ် ပဘၣ်နၢ်ပၢၢ်လၢ အခီၣ်ထံးတခါန့ၣ် မ့ၢ်ဝဲဒၣ် တၢ်ပျၢ်ပတၢ်ဒဲးဘး ကစၢ် ခီဖျိလၢပနာ်ကစၢ်ခရံာ်လံအဃိ ပမ့ၢ်ပှၤလၢ အဘၣ်တၢ်ပျၢ်ပတၢ်ဒဲးဘး ဒီး ခီဖျိလၢပနာ်ကစၢ်ခရံာ်အကျါန့ၣ် ပဘၣ်တၢ်ပာ်တီပာ်လိၤပှၤ ဒီးမ့ၢ်တၢ်တူၢ်လိာ်ပှၤဒ်သိး ပတမၤကမၣ်ဘူးတၢ်နီတဘျီလၢၤဘၣ်န့ၣ်လီၤ. အဝဲအံၤန့ၣ် ပနၢ်ပၢၢ်သ့တၢတခါ, ဒီးတၢ်နာ်န့ၣ်ဒီး မ့ၢ်ဝဲဒၣ် သိးခွဲး သိးခွဲးတဘိလၢအအိးထီၣ်န့ၢ်ပှၤ တလါမ့ၢ်ကတဖျၢၣ်လီၤ. ခီဖျိလၢပနာ်ကစၢ်ယွၤ တုၤလီၤထီၣ်လီၤဒိၣ်ထီၣ်ဆူၣ်ထီၣ်အါထီၣ်အဃိသတးန့ၣ် မ့ၢ်ဝဲဒၣ်သိးခွဲးတဘိလၢအအိးထီၣ်န့ၢ်ပှၤ တၢ်ဆိၣ်ဂ့ၤတလါလၢမ့ၢ်က လၢအပှဲၤလုာ်ကွံာ်ဒီးတၢ်ဂ့ၤတၢ်ဝါလၢကစၢ်ယွၤကဟ့ၣ်ပှၤသ့ၣ်တဖၣ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် ပဘၣ်သ့ၣ်ညါလီၤ ယွၤအတၢ်ဟ့ၣ်ပှၤလၢအမ့ၢ်ဝဲဒၣ် တၢ်ပျၢ်တၢ်ဒဲးဘးခီဖျိတၢ်နာ်အံၤန့ၣ် တမ့ၢ်တၢ်ကီလၢပကဘၣ်ဟံးန့ၢ်အီၤဘၣ်. မ့ၢ်ဒၣ်တၢ်ညီညီဖိလီၤ. ထဲဒၣ်အလီၢ်မ့ၢ်တၢ်ညီအဃိသတးန့ၣ် အလီၢ်အိၣ်ဒၣ်လီၤလၢပဝဲသ့ၣ်တဖၣ် ပကယူၢ်ထီၣ်ပစုဒီးပကဟံးအီၤအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကသ့ၣ်ညါဘၣ်လၢ တၢ်ညီညီဖိအံၤန့ၣ် အိၣ်ဒီး ပှၤတနီၤအဂီၢ်န့ၣ် ကဲထီၣ်တၢ်ကီတၢ်ခဲအိၣ်ဝဲဒၣ်န့ၣ်လီၤ. မ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ်န့ၣ် အိၣ်ဒီးတၢ်ကီတၢ်ခဲန့ၣ်လီၤ. လၢကဟံးန့ၢ်ဝဲဒၣ်ယွၤအတၢ်ဟ့ၣ်ဝဲအံၤအဂီၢ်န့ၣ် အဝဲသ့ၣ်န့ၣ် ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ်နာ်ဝဲဒၣ်လၢ မ့ၢ်ဒိကနၣ်ယွၤအတၢ်သိၣ်တၢ်သီဒီး ယွၤကဘၣ်အသးလၢအီၤ, အဃိန့ၣ်န့ၣ် အဝဲသ့ၣ်ဒ်တၢ်သိၣ်တၢ်သီအိၣ်ဒၣ်အသိးန့ၣ် အဝဲသ့ၣ်မူထွဲမၤထွဲဝဲ ကစီဒီ ဘၣ်ဆၣ်သနာ်န့ၣ်န့ၣ် အဝဲသ့ၣ်တဖၣ်န့ၣ် ခရံာ်ပျၢ်တၢ်ဒဲးဘးသ့ဝဲန့ၣ် တနာ်ဝဲဘၣ်. တနာ်ဝဲလၢအမ့ၢ်ဝဲဒၣ်မ့ၣ်ၡံအၤလၢဟဲလီၤဒီးအုၣ်က့ၤခီၣ်က့ၤတၢ်, ခီဖျိအဝဲဒီး ပတၢ်ဒဲးဘးပျၢ်သ့န့ၣ် အဝဲသ့ၣ်တနာ်ဝဲဘၣ်. တဲဝဲဒၣ်လီၤလၢကစၢ်ခရံာ်န့ၣ် မၤတၢ်တဘၣ်ဘၣ်, ခရံာ်န့ၣ်တပာ်ကဲတၢ်ဒဲးဘးဘၣ်. အဃိသတးန့ၣ်န့ၣ် လၢတၢ်ဂ့ၢ်အဃိသတးန့ၣ် ပကထံၣ်ဘၣ်လၢ စီၤပီလူး အဝဲဘၣ်ယၢၤထီၣ်ဝဲဒၣ်ပှၤဒူပှၤဃိၤခံဂၤ လၢ ယူဒၤအတၢ်စံၣ်စိၤတဲစိၤအပူၤန့ၣ်လီၤ. တၢတဂၤန့ၣ်မ့ၢ်ဒၣ်ဝဲ စီၤအၤဘြၤဟၣ် လၢမ့ၢ်ဝဲဒၣ်ပှၤဒီကလုာ်အပၢ်, ဒီးခံဂၤတဂၤန့ၣ်မ့ၢ်ဝဲဒၣ် စီၤပၤစီၤဒၤဝံးလၢအမ့ၢ်ဝဲဒၣ် စီၤပၤလၢပှၤယူဒၤဖိသ့ၣ်တဖၣ်ကွၢ်လိအီၤဘၣ်သးအီၤတဂၤန့ၣ်လီၤ. ဒီးပမ့ၢ်ကွၢ်စီၤအၤဘြၤဟၣ်န့ၣ် အဝဲဒိကနၣ်ကစၢ်ယွၤအဃိသတးန့ၣ်န့ၣ် ဘၣ်တၢ်အဲၣ်အီၤလၢကစၢ်ယွၤ, အဝဲအဲၣ်ယွၤ, ဒိကနၣ်ယွၤ, မူထွဲပိာ်ထွဲဝဲ, အဃိသတးန့ၣ်န့ၣ် အဝဲအတၢ်ဒိကနၣ်ယွၤအံၤန့ၣ် ဒုးနဲၣ်ဖျါဝဲဒၣ်လၢအနာ်ယွၤန့ၣ်လီၤ. အဝဲတူၢ်လိာ်ဝဲဒၣ် ယွၤအတၢ်ဟ့ၣ်သ့ၣ်တဖၣ်အံၤန့ၣ် ပကထံၣ်ဘၣ်. ဒီးစီၤဒၤဝံးစ့ၢ်ကီးန့ၣ် ပကထံၣ်ဘၣ်လၢ အဝဲမၤကမၣ်တၢ်အဃိသတးန့ၣ် မၤသးအုးလီၤအသးဒိၣ်မး, မၤစၢ်န့ၣ်နီၤ ပကထံၣ်ဘၣ်လၢ တုၤမ့ၢ်အတၢ်ဒဲးဘးဘၣ်တၢ်ပျၢ်အီၤန့ၣ်နီၤ အဝဲမၤန့ၢ်က့ၤဝဲဒၣ်တၢ်သူၣ်ခုသးခုနီၢ်နီၢ်လၢအတၢ်အိၣ်မူအပူၤ, အဃိသတးန့ၣ် ပကထံၣ်ဘၣ်လၢနီၤ အဝဲစ့ၢ်ကီးန့ၣ်န့ၣ်နီၤ တၢ်ပျၢ်တၢ်ဒဲးဘးခီဖျိတၢ်နာ်န့ၣ် ပကထံၣ်ဘၣ်လၢအိၣ်လၢစီၤဒၤဝံးအပူၤလီၤ. အဃိသတးန့ၣ်န့ၣ်နီၤ အဝဲန့ၣ် သူၣ်ခုသးခုဘၣ်ဝဲဒၣ်န့ၣ်လီၤ. ဒီးအဝဲန့ၣ် တၢ်တဖုလၢပှၤယူဒၤဖိန့ၣ်နီၤ အိၣ်ဒီးတၢ်ကီတၢ်ခဲလၢကဘၣ်ဟံးန့ၢ်ဝဲ ကစၢ်ယွၤအတၢ်ဟ့ၣ်လၢတၢ်နာ်ဝဲညီညီဖိန့ၣ် ဒီးခံဖုတဖုန့ၣ်မ့ၢ်ဒၣ်လီၤလၢ ပဝဲနၤယၤသ့ၣ်တဖၣ်န့ၣ်လီၤ. ပကဆိကမိၣ်လီၤပသးလီၤ. ပဟံးဒၣ်တၢ်နာ်ဝဲ ပကနာ်အီၤလီၤ. ပဆိကမိၣ်လၢတမ့ၢ်လၢတၢ်ကီတၢ်ခဲကအိၣ်ဒီးပှၤ နီၢ်နီၢ်တခီန့ၣ်အိၣ် အဝဲပတသ့ၣ်ညါဘၣ်. အဝဲန့ၣ်မ့ၢ်တၢ်မနုၤလဲၣ်န့ၣ်နီၤ မ့ၢ်ဝဲဒၣ် တၢ်ပာ်ထီၣ်ထီသးအိၣ်လၢပပူၤဒံးအဃိသတးန့ၣ်န့ၣ် ပကဟံးန့ၢ်အီၤလ့ၤတူၢ်လ့ၤတီၤန့ၣ် ဘၣ်တဘၣ်တမ့ၢ်ကအိၣ်ဒံးဘၣ်. ဘၣ်မနုၤအဃိသတးလဲၣ်နီၤ တၢ်လၢတၢ်ပာ်ထီၣ်ထီအသးန့ၣ် မ့ၢ်ဝဲဒၣ်တၢ်ဒဲးဘးတခါလီၤ. ဘၣ်မနုၤအဃိသတးလဲၣ်န့ၣ် တဘျီတခီၣ်န့ၣ် ပသးကံၢ်ပူၤန့ၣ် ပအဲၣ်ဒိးလၢပတၢ်ဒဲးဘးကဘၣ်တၢ်ပျၢ်အီၤလီၤ. ဒ်န့ၣ်မးဒီး ပကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်သနာ်က့တဘျီဘျီခီၣ်န့ၣ်နီၤ တၢ်ပာ်ထီၣ်ထီသးအိၣ်ဝဲဒၣ် လၢပဝဲကဒဲကဒဲအပူၤဒၣ်မးန့ၣ် တဘျီခီၣ်ပအဲၣ်ဒိးတဲလၢ ယတအဲၣ်ဒိးသန့ၤယသးလၢပှၤနီတဂၤဘၣ်. ပအဲၣ်ဒိးနာ်န့ၢ်လၢ်ဒီးပဂံၢ်ပဘါလီၤ. ပတအဲၣ်ဒိးအါကိးပှၤဂၤဘၣ်. တၢ်ပာ်ထီၣ်ထီဖိသးဝဲန့ၣ်အိၣ်ဒံးတစဲး ဒ်န့ၣ်အသိးန့ၣ် လၢကစၢ်ယွၤအဖီခိၣ်ဒၣ်မး ဘၣ်တဘၣ်န့ၣ် ကအိၣ်ဝဲဒံး ပကဟးလူၤသန့ၤပသးလၢတၢ်အဂၤအဖီခိၣ် ပကဘၣ်ဃဲၤလၢယွၤအအိၣ်န့ၣ်အလီၢ်န့ၣ် ပဟးသန့ၤပသးလၢတၢ်အဂၤအဖီခိၣ်န့ၣ်အိၣ်ဝဲဒၣ်. အဝဲအံၤမ့ၢ်ဝဲဒၣ်တၢ်ပာ်ထီၣ်ထီပသး အဃိသတးန့ၣ်န့ၣ် ပတဲလၢပဝဲနၤယၤကိးဂၤဒဲးစ့ၢ်ကီးန့ၣ် ပအိၣ်ဒံးဒီးတၢ်ကီတၢ်ခဲလၢ ပကဘၣ်တူၢ်လိာ်ဝဲဒၣ် ယွၤအတၢ်ဟ့ၣ်အံၤန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပသး မ့ၢ်ပသန့ၤပသးလၢယွၤလၢ ကျဲမတၤတဖၣ်အပူၤလဲၣ်. အဝဲန့ၣ် ပကက့ၤဆိကမိၣ်လီၤကွၢ်ပသး ပမ့ၢ်တအဲၣ်ဒိးသန့ၤပသးလၢကစၢ်ယွၤအအိၣ်န့ၣ် တသ့ဘၣ်န့ၣ် တၢ်သန့ၤသးန့ၣ် ပကဘၣ်ဟံးလၢကစၢ်ယွၤအအိၣ်လီၤ. ပတဟံးတသ့ဘၣ်န့ၣ် အဝဲဒ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် မ့ၢ်ဝဲဒၣ်တၢ်လၢပကဘၣ်သ့ၣ်နီၣ်ထီၣ်က့ၤ အဝဲမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလီၤ. ပကဘၣ်မၤသပှၢ်တၢၢ်လီၤ. ပကဘၣ်အိၣ်ဒီးတၢ်ဆီၣ်လီၤသး ဒီးပကဘၣ်ဟံးန့ၢ်ယွၤအတၢ်ဟ့ၣ် လၢအမ့ၢ်ဝဲဒၣ်တၢ်ပျၢ်တၢ်ဒဲးဘးခီဖျိတၢ်နာ်အံၤန့ၣ်လီၤ. အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်သၢခါ, တၢတခါန့ၣ် တၢ်နာ်အံၤန့ၣ် လၢပှၤကိးဂၤဒဲးအဂီၢ်, တမ့ၢ်ထဲပှၤတဖုအဂီၢ်ဘၣ်. ပတၢ်နာ်န့ၣ် စူၢ်ထီၣ်ဝဲဖဲပသူအီၤတဘျီဘၣ်တဘျီ, ဒီးဒ်န့ၣ်အသိးန့ၣ် တၢ်နာ်န့ၣ် မ့ၢ်ထဲကျဲတဘိလၢကစၢ်ယွၤအတၢ်ဟ့ၣ်ပှၤတၢ်အဂီၢ်န့ၣ်လီၤ. အဃိသတးန့ၣ်န့ၣ် ပမ့ၢ်က့ၤကွၢ်က့ၤ တၢ်လၢတၢ်နာ် တၢ်လၢအအိၣ်လၢတၢ်နာ်အပူၤန့ၣ် မ့ၢ်တၢ်မနုၤလဲၣ်န့ၣ် တၢ်နာ်န့ၣ် ပကသ့ၣ်ညါဘၣ် တမ့ၢ်လၢတၢ်လၢအဖျါလီၤတံၢ်လီၤဆဲးဘၣ် ပကွၢ်အီၤတဖျါဘၣ်. ဒီးတမ့ၢ်အီၤလၢပနာ်ထဲကစၢ်ယွၤတဂၤဧိၤဘၣ်, တမ့ၢ်အီၤလၢပနာ်ထဲကစၢ်ခရံာ်တဂၤဧိၤဘၣ်. မ့မ့ၢ်တခီန့ၣ် ခရံာ်ဖိတၢ်စူၢ်တၢ်နာ်န့ၣ် ပဝဲသ့ၣ်တဖၣ် ပကဘၣ်သ့ၣ်ညါ မ့ၢ်ဝဲဒၣ် ပနာ်ကစၢ်ယွၤလၢအအိၣ်ဖျါလၢ ယ့ၣ်ၡူးခရံာ်အပူၤန့ၣ်လီၤ. အဝဲန့ၣ်တၢ်လၢအအိၣ်လၢတၢ်နာ်အပူၤန့ၣ် အိၣ်လၢကစၢ်ယွၤလၢအအိၣ်ဖျါလၢယ့ၣ်ၡူးခရံာ်အပူၤ, ဒီးတၢ်လၢအပိာ်ထွဲထီၣ်တၢ်နာ်အခံ လၢပဝဲသ့ၣ်တဖၣ်ပတၢ်အိၣ်မူပကဘၣ်သ့ၣ်ညါန့ၣ် မ့ၢ်ဝဲဒီး ပကဲထီၣ်ယွၤအဒူၣ်ဖိထၢဖိန့ၣ်လီၤ. ပမ့ၢ်ဘၣ်ထွဲဒီးယွၤန့ၣ် မ့ၢ်ပဘၣ်ထွဲဒီးယွၤအဒူၣ်ဖိထၢဖိန့ၣ်လီၤ. အဝဲပကဘၣ်သ့ၣ်ညါ မ့တမ့ၢ်ဘၣ်ဒ်န့ၣ်ဒီး ပမ့ၢ်တဲလၢ ယမ့ၢ်တလဲၤဆူတၢ်မၤယွၤအလီၢ်သနာ်က့န့ၣ် ယမ့ၢ်ပှၤခရံာ်ဖိသ့လီၤ. တၢ်ကတိၤဝဲအံၤန့ၣ် တသ့ဘၣ်. ပဝဲသ့ၣ်တဖၣ်န့ၣ် ပအဲၣ်ယွၤ, ပမ့ၢ်တအဲၣ်ကစၢ်ယွၤ, ကစၢ်ခရံာ်အဖိအလံၤ, ပမ့ၢ်တအဲၣ်ခရံာ်ဖိအဂၤန့ၣ် ပမ့ၢ်ပှၤခရံာ်ဖိတသ့ဘၣ်. ပကဘၣ်အဲၣ်ပပုၢ်ပဝဲၢ်, ပကဘၣ်ရ့လိာ်သးဒီးအီၤ, ဒီးပကဘၣ်တိစၢၤမၤစၢၤလိာ်ပသး. အဝဲအံၤန့ၣ်လၢတၢ်နာ်အတၢ်ပိာ်ထွဲထီၣ်အခံန့ၣ် တၢ်ဝဲအံၤစ့ၢ်ကီး ပကဘၣ်မၤပဝဲသ့ၣ်တဖၣ်, ဘၣ်သ့ၣ်ညါလၢ တၢ်နာ်န့ၣ် ဟ့ၣ်ပှၤတၢ်သဘျ့, ဟ့ၣ်ပဝဲသ့ၣ်တဖၣ်ပတၢ်အိၣ်မူလၢတၢ်သဘျ့န့ၣ်လီၤ. ဒီးလၢဖဲအံၤပတဲတၢ်သဘျ့အီၤန့ၣ်န့ၣ် အဝဲအံၤန့ၣ် တဘၣ်မ့ၢ်တၢ်လၢတၢ်လူၤဖဲပသးမၤဖဲပသး ဒ်ပတၢ်ဆိကမိၣ်ဘၣ်. တမ့ၢ်တၢ်သဘျ့ဒ်န့ၣ်တကလုာ်ဘၣ်. မ့မ့ၢ်တခီန့ၣ် ပနာ်ခရံာ်လၢအမ့ၢ်ယွၤအဖိခွါအဃိန့ၣ် ပဘၣ်သ့ၣ်ညါလၢအဝဲန့ၣ် ပသဘျ့ထီၣ်လၢတၢ်ဒဲးဘးလံ. ပသဘျ့ထီၣ်လၢတၢ်ဒဲးဘးလံ. ပတကဲဘၣ်လၢတၢ်ဒဲးဘးအကုၢ်အပှၤလၢၤဘၣ်. အဃိသတးန့ၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်အိၣ်မူဒ် ကစၢ်ယွၤအတၢ်သိၣ်တၢ်သီ အတၢ်နဲၣ်ပှၤကျဲ ယွၤအတၢ်ဘၣ်အသးန့ၣ် အလီၢ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ် အလီၢ်အိၣ်လၢပဝဲသ့ၣ်တဖၣ် လၢပတၢ်အိၣ်မူအပူၤန့ၣ် ပကဘၣ်ဃ့တၢ်လၢကစၢ်ယွၤအအိၣ်, ဒ်သိးကမၤစၢၤပှၤ, ဒ်သိးပကအိၣ်ဒီးတၢ်နာ်နီၢ်နီၢ်လၢအပူၤ, လၢပဝဲသ့ၣ်တဖၣ် ပကမၤဘၣ်တၢ်ဖဲအဝဲအတၢ်ဘၣ်အသး, ဒီးပကလဲလိာ်က့ၤပတၢ်အိၣ်မူ တၢ်အၢတၢ်သီလၢအအိၣ်ဒီးပှၤသ့ၣ်တဖၣ်ဆူ တၢ်လၢအဂ့ၤကသ့အဂီၢ်န့ၣ် အလီၢ်လၢပဝဲသ့ၣ်တဖၣ်န့ၣ် ပကဘၣ်ဃ့တၢ်လၢကစၢ်ယွၤန့ၣ်လီၤ. အဃိသတးန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် တၢ်သ့ၣ်ညါအါထီၣ်တၢ်နာ်အဂ့ၢ်အပူၤန့ၣ် ပဝဲသ့ၣ်တဖၣ်လၢပတၢ်အိၣ်မူပူၤန့ၣ် လၢပတၢ်နာ်ယွၤအပူၤန့ၣ် မ့ၢ်ပနာ်ထဲတၢ်လီၤလၢပထံၣ်အီၤဧါ. ပမ့မ့ၢ်ဒ်န့ၣ်ဒ်န့ၣ် ပမ့ၢ်တထံၣ်တၢ်ဒီးပမ့ၢ်တနာ်အီၤဒ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလီၤပသးလၢပနီၢ်သးပူၤတကပၤဒ်န့ၣ် မ့ၢ်ပနီၢ်သးအမဲာ်ဘျီၣ်မ့ၢ်နီၤ ပတဲဒ်န့ၣ် တထံၣ်လၢၤတၢ်ဘၣ် လၢနီၢ်သးတကပၤန့ၣ် အတၢ်ထံၣ်တအိၣ်အဃိသတးန့ၣ်န့ၣ်လီၤ. ပကဆိကမိၣ်ဒၣ်တၢ်ဒ်န့ၣ်လီၤ. လၢတၢ်နာ်ယွၤန့ၣ် မ့ၢ်လၢပှၤကိးဂၤဒဲးအဂီၢ်အဃိသတးန့ၣ် ပကဘၣ်နာ်လၢသူၣ်ဂၢၢ်သးကျၢၤ ပတဘၣ်ကဒံကဒါမး ဒီးဒ်န့ၣ်အသိးန့ၣ် ပကဘၣ်နာ်ဒီး အိၣ်မူထွဲပိာ်ထွဲ အတၢ်နဲၣ်ပှၤကျဲန့ၣ်လီၤ. ခံခါတခါန့ၣ် ပတၢ်နာ်န့ၣ် ကဘၣ်အါထီၣ်ဆူၣ်ထီၣ်ယိာ်ထီၣ်ဝဲဒၣ်လၢပတၢ်အိၣ်မူအပူၤန့ၣ်လီၤ. အခဲအံၤ ပတၢ်အိၣ်သးမ့ၢ်အိၣ်ဒ်လဲၣ်ဒ်လဲၣ် ပတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်နာ်က့န့ၣ်န့ၣ် ပတၢ်နာ်ဒ်န့ၣ် တဘၣ်စှၤလီၤဘၣ် ကဘၣ်ဆူၣ်ထီၣ်အါထီၣ်ယိာ်ထီၣ်ဝဲန့ၣ်လီၤ. ဒီးတၢ်နာ်န့ၣ် မ့ၢ်ကျဲထဲတဘိလၢ ကစၢ်ယွၤအတၢ်ဟ့ၣ်ပှၤတၢ်အဂီၢ်အဃိသတးန့ၣ် ပဝဲသ့ၣ်တဖၣ်ဟ့ၣ်ပှၤတၢ်မနုၤလဲၣ်န့ၣ် ဟ့ၣ်ပှၤတၢ်ပျၢ်တၢ်ဒဲးဘး ဒီးဟ့ၣ်ပှၤတၢ်ဂ့ၤတၢ်ဝါအဃိသတးန့ၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢယူာ်ထီၣ်ပစုဒီး ဟံးန့ၢ်အီၤ ဒိးန့ၢ်ဘၣ်အီၤကိးဂၤဒဲးတက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်မုၣ်ကဲဘျုးဖီ လၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. အခဲအံၤပကျဲၤလၢတၢ်ထၢဖှိၣ်အဆၢကတီၢ်လီၤ. ဖဲတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်ဝဲဒၣ် တၢ်အိၣ်ဖှိၣ်ခွါယၢၤတၢ်သးဝံၣ်န့ၣ်လီၤ. လၢအဆိန့ၣ် ပကလုၢ်ထီၣ်ဝဲဒၣ်ပတိၢ်မၤဘူၣ်န့ၣ်လီၤ. လုၢ်ထီၣ်က့ၤပတိၢ်မၤဘူၣ်. ပၢ်သးဘိစီဆှံယွၤဧၢ, ပစံးဘျုးဘၣ်နဘျုးနဖှိၣ်ဒိၣ်မး လၢတနံၤညါအံၤလီၤ. နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဟဲဒီးသုးဘူးဃီၤ ဘူၣ်ထီၣ်ဘါထီၣ်ဘၣ်နၤ လၢတၢ်ဘူၣ်တၢ်ဘါတကတီၢ်ညါအံၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ဖဲထီၣ်လၢစးခီၣ်ထံးမဲာ်ညါန့ၣ်ဒီး ပဟဲဆိၣ်က့ၤကျိၣ်ဖိစ့ဖိတၢ်မၤဘူၣ်မၤတီၤ လၢပကဟ့ၣ်ဆၢက့ၤကစၢ်လၢတနံၤညါအံၤ ပတၢ်သုးဘူးဃီၤသးလၢစးခီၣ်ထံးမဲာ်ညါအပူၤန့ၣ်လီၤ. အဂ့ၢ်ဒ်လဲၣ် ပတၢ်အိၣ်မူပူၤန့ၣ် နလုၢ်အီၣ်လုၢ်အီပှၤ နဒုးကူဒုးသိးပှၤ တၢ်လၢပလိၣ်ဘၣ်သ့ၣ်တဖၣ်န့ၣ် နမၤပှဲၤန့ၢ်ပှၤ ပမ့ၢ်စံးလၢပအိၣ်ဒီးတၢ်ကီတၢ်ခဲထဲလဲၣ်ဘၣ်ဆၣ်သနာ်က့န့ၣ်ဒီး ပတလီၤဒိသးဝံၤနီတခီၣ်နီတဘျီဘၣ် ပအီၣ်ကူၣ်အီပှဲၤပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး တနံၤညါအံၤလၢတၢ်ဟ့ၣ်ဆၢက့ၤကစၢ်လၢတၢ်မၤဘူၣ်အံၤန့ၣ်ဒီး ကစၢ်ဧၢ မ့ၢ်တၢ်ဟဲလၢဟီၣ်ခိၣ် လၢပှဲၤဒီးဟီၣ်ခိၣ်ဃံၣ်မူ ကစၢ်ကသ့ဝါမၤကဆှီဒီးသူၣ်လၢ်ဘၣ်အီၤလၢ ဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤဆူဖိလၢ အယူၢ်ဃီၤဆူတၢ်ဟ့ၣ်ဒံးမ့ၢ်ဝဲဒၣ် ဟုတစှီတၢ်ဟ့ၣ်မ့ၢ်ဂ့ၤ, သံၣ်ဧိၤဖီဧိၤတၢ်ဟ့ၣ်မ့ၢ်ဂ့ၤ, ဒ်န့ၣ်အသိး ဆံဆဲၣ်ပူတပူတၢ်ဟ့ၣ်မ့ၢ်ဂ့ၤ, တၢ်သးဆိတၢ်ဟ့ၣ်မ့ၢ်ဂ့ၤ, ဒ်န့ၣ်အသိးအိၣ်စ့ၢ်ကီးဒီးတၢ်ဟ့ၣ်အကလုာ်ကလုာ်မျိုးမျိုး လၢတၢ်သးခုကစီၣ်တၢ်လိၣ်သ့ၣ်တဖၣ်အပူၤ ဟံၣ်ဖိဃီဖိပှၤလၢယူၢ်ဃီၤဆူတၢ်ဟ့ၣ်တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, တနွံဘၣ်တနွံတၢ်ဟ့ၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဟ့ၣ်ကလုာ်ကလုာ်အံၤအဖီခိၣ်န့ၣ်ဒီး ပၢ်ယွၤဧၢ, နကဆိၣ်ဂ့ၤဒီးသူၣ်လၢ်ဘၣ်အီၤလၢနဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ် ဒိၣ်ဒိၣ်အါအါစ့ၢ်ကီးန့ၣ်တက့ၢ်. ဆူဖိလၢယူၢ်ဃီၤဆူတၢ်ဟ့ၣ်ကိးခီဒဲး ကဘၣ်ဘျုးမၤဆိၣ်လၢကစၢ်အဆၢတဖၣ်အစးဒီး သုတသးမံထွဲထဲလၢတၢ်ဟ့ၣ်ဖိအံၤတဂ့ၤ, မ့မ့ၢ်တခီ တၢ်သ့လၢအိၣ်ဒီးအဝဲသ့ၣ်တဖၣ် တၢ်လၢ်လၢအိၣ်ဒီးအဝဲသ့ၣ်တဖၣ်ကိးမံၤဒဲး ကဟ့ၣ်ဆၢဒီးလုၢ်ထီၣ်က့ၤလၢကစၢ်ခီၣ်ထံးမဲာ်ညါကသ့အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. တၢ်မၤဘူၣ်အကျိၤအကျဲသ့ၣ်တဖၣ်လၢတၢ်ကသူအီၤဆှၢအီၤစ့ၢ်ကီးန့ၣ်ဒီး ကလဲၤအသးဂ့ၤဂ့ၤဘၣ်ဘၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒိၣ်ဒိၣ်အါအါကသ့အဂီၢ်န့ၣ် ပၢ်ယွၤဧၢ, တနံၤညါအံၤ ပစံးဘျုးကစၢ်ဒီးပလုၢ်ထီၣ်က့ၤပတိၢ်မၤဘူၣ်ခီဖျိခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, ဟီၣ်ခိၣ်နီၢ်သးကဟ့ၣ်လီၤနၤ, ပၢ်စီဆှံအိၣ်နဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသူၣ်လၢ် တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. တနံၤညါအံၤ ပှၤလၢကဆှီပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပတံၤသရၣ်ဒိၣ်မီလ့လီၤ. တၢ်ထုကဖၣ်အဂ့ၢ်န့ၣ် ဒ်ပသ့ၣ်ညါအသိးလီၤ. ပကသ့ၣ်နီၣ်ဘၣ်က့ၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ်, ဒီးပှၤလၢအိၣ်လၢတၢ်ဆူးတၢ်ဆါလီၢ်မံခိၣ်လၢဟံၣ်လၢဃီတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်, ဒီးပကသ့ၣ်နီၣ်ဘၣ်က့ၤ ထံကီၢ်တၢ်အိၣ်သး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်, ဒီးတၢ်ဂ့ၢ်အကလုာ်ကလုာ်အဖီခိၣ်, ဒ်န့ၣ်အသိး ခဲအံၤမ့ၢ်ဝဲဒၣ်လၢပှၤလူထံအဆၢကတီၢ်အဃိန့ၣ်ဒီး ဟံၣ်ဒူၣ်ဃီတၢတနီၤ အိၣ်ဒီးတၢ်ဟးကသုၣ်ကသီတၢ်ရဲၣ်တၢ်ကျဲၤသ့ၣ်တဖၣ်, ပကသ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ်, ဒ်န့ၣ်အသိး အိၣ်စ့ၢ်ကီးဒီးတၢ်အိၣ်ဖှိၣ်တနီၤ camp သ့ၣ်တဖၣ်, တၢ်သ့ၣ်တဖၣ်အံၤခဲလၢာ် တနံၤညါအံၤ ပကဘါထုကဖၣ်သကိး, ဃုာ်ဒီး ပကသ့ၣ်နီၣ်ဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢတနံၤညါအံၤ ဘူၣ်သကိးဘါသကိးယွၤလၢတၢ်လုၢ်လီၢ်စီဆှံပူၤ, ဒီးလၢကလံၤကျါဒီပုၢ်ဝဲၢ်မိၢ်ပၢ်ဖံဖုတဂၤဒီးကိးဒံနီၢ်ဂၤဒဲးအဂီၢ်, လၢတနံၤညါအံၤတၢ်သးတဖျၢၣ်ဃီဃုာ်ဒီး ပတံၤသရၣ်ဒိၣ်နီၢ်စၢ်ဒၣ်ဝဲန့ၣ်လီၤ. ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, မ့ၢ်ဒီးပတံၤသရၣ်ဒိၣ်နီၢ်စၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်မ့ၢ်ဝံၤပကဆီၣ်ထွဲလၢဒိကနၣ်စၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤဟဲဝဲလီၤ. တၢ်မၤစၢၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤလီၤ. ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်လၢသုဂီၢ်လီၤ. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံကစၢ်ယွၤဧၢ, ပစံးဘျုးနၤအလီၢ်အိၣ်ဒိၣ်မး လၢပမူဘၣ်လၢပှၤမူတဖၣ်အကျါတကးဘၣ်, ယွၤအတၢ်ဆိၣ်ဂ့ၤဆိၣ်ဝါလီၤဘၣ်လၢပပူၤထီဘိလီၤ. ပမူဒီးပအီၣ်ဘၣ်အီဘၣ်ဟးထီၣ်ဟးလီၤ, တနံၤဘၣ်တနံၤလၢလၢပှဲၤလၢယွၤအဘျုးအဖှိၣ်လၢလၢာ်ဆ့ဆ့အဃိန့ၣ်လီၤ. တနံၤညါအံၤ ပဘူၣ်သကိးဘါသကိးတၢ်လၢ ဆီၣ်ထံၣ်သီအတၢ်အိၣ်ဖှိၣ်ဖးဒိၣ်တဖုအံၤ ပသးခုလီၤ. မ့ၢ်တၢ်အိၣ်ဖှိၣ်လၢဂုၤထီၣ်ပသီထီၣ်လၢကျဲကိးကပၤဒဲး, လၢတၢ်မၤဒိၣ်ထီၣ်ထီထီၣ်ဘီမုၢ်တၢ်သးခုကစီၣ်, ဒ်တၢ်သ့တၢ်လၢ်လၢအိၣ်ဒီးအဝဲသ့ၣ်တဖၣ် မၤဝဲအဂ့ၤကတၢၢ်အဃိန့ၣ်လီၤ. စးထီၣ်လၢတၢ်အိၣ်ဖှိၣ်သရၣ်ဒိၣ်, သရၣ်သမါကိးဂၤဒဲး, ဒူၣ်ဖိထၢဖိကိးဂၤဒဲး, တၢ်အိၣ်ဖှိၣ်ဖိဒိၣ်ဆံးပသံသဝါကိးဂၤဒဲး, ပှၤမၤသကိးတၢ်, ပှၤမၤတံာ်မၤသကိး, ပှၤလၢဟဲအိၣ်ကဒုလၢတၢ်လီၢ်အံၤကိးဂၤဒဲး, ကမ့ၢ်တၢ်သးခုလီၤ. ဆၢကတီၢ်လၢတၢ်ဖှီၣ်တၢ်ယာ်ဆၢကတီၢ်သနာ်က့ဒီး, စီၤပီလူးစံးပှၤလီၤ, သးခုလၢကစၢ်အပူၤတဘိယူၢ်ဃီတက့ၢ်. ပဘၣ်ကီဘၣ်ခဲ, ပဘၣ်ဃ့ၢ်ထီၣ်ဃ့ၢ်တလီၤ, ပသရိာ်စိမိၤတဖၣ်ဟးဂီၤ, ဒူသဝီသ့ၣ်တဖၣ်ဟးဂီၤ, ဟံၣ်ဃီတအိၣ်ဘၣ်, တနီၤအိၣ်လၢသ့ၣ်ကဒုဝၣ်ကဒု, လၢတၢ်ကိၢ်ဖးဒိၣ်အကတီၢ်အံၤ, တနီၤဘၣ်ဟးလၢကျဲကပူၤလိာ် လီၤဃံၤသံစ့ၢ်ကီးန့ၣ်လီၤ. ကစၢ်ဧၢ, ပစံးဘျုးကစၢ်ယွၤအလီၢ်အိၣ်ထီဘိ, ပဘါဘၣ်ယွၤလၢသရိာ်ပူၤဒံး, ပထံၣ်ဘၣ်တၢ်သူၣ်ဝံၣ်သးဆၢတၢ်ကစီၣ်လၢအမုာ်တဖၣ်, ဒီးတၢ်ရဲၣ်တၢ်ကျဲၤလၢအလီၤတိၢ်လီၤဆီတဖၣ်, ပသးခုစံးဘျုးယွၤလီၤ. ဆိၣ်ဂ့ၤတၢ်အိၣ်ဖှိၣ်ဒီဖုစးထီၣ်လၢသရၣ်ဒိၣ်, သရၣ်သမါလၢမၤသကိးတၢ် ခိၣ်နၢ်ကိးဂၤဒဲး, ယွၤကပၢကဆှၢအဝဲသ့ၣ်တဖၣ်ထီဘိန့ၣ်တက့ၢ်. မုၣ်ကီၤလံၢ်တမံၤခဲဘၣ်ဆၢကတီၢ်ခဲအံၤ, တုၤနဃူနဖိးန့ၣ် မုၣ်ကီၤလံၢ်မၤလီၤပြံပြါတၢ်သ့လီၤ. အဃိဒီးယွၤကဆိၣ်ဂ့ၤ စးထီၣ်လၢတၢ်အိၣ်ဖှိၣ်သရၣ်ဒိၣ် ခိၣ်နၢ်ကိးဂၤဒဲး ဝဲၤကျိၤကီၢ်ဖုဒဲး ပှၤမၤသကိးတၢ်ကိးဂၤဒဲး ပျဲၢ်ဖိဘီၣ်ဖိကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢမၤသကိးတၢ်လၢတၢ်သးခုအပူၤန့ၣ်တက့ၢ်. ယွၤကဆိၣ်ဂ့ၤတၢ်မၤ, ယွၤကဆိၣ်ဂ့ၤအဝဲသ့ၣ်အတၢ်တိာ်သ့ၣ်တဖၣ်ခဲလၢာ်န့ၣ်တက့ၢ်. အိၣ်ဒီးတၢ်တိာ်အါမး လၢသးပှၢ်လီၢ်မုၢ်, လၢသးစၢ်အဂီၢ်မုၢ်, လၢဖိသၣ်အဂီၢ်မုၢ်, လၢတၢ်သးခုကစီၣ်ဝဲၤကျိၤသ့ၣ်တဖၣ်အဂီၢ်မုၢ်, အဃိဒီးဝဲၤကျိၤအတၢ်လိၣ်ကိးမံၤဒဲး ယွၤသ့ၣ်ညါလီၤ. ယွၤကဆိၣ်ဂ့ၤ, ယွၤကမၤပှဲၤဒ်အဝဲသ့ၣ်အတၢ်လိၣ်အသိး, ဒီးကမၤပှဲၤဒ်ယွၤအတၢ်ဘၣ်အသးအသိးန့ၣ်တက့ၢ်. တကးဘၣ်လၢတၢ်အိၣ်ဖှိၣ်ပနၢ်ဟူလီၤ. ပှၤတနီၤချုးန့ၣ် နံၣ်အိၣ်ဖျဲၣ်ဆၢက့ၤ ပသးခုဃုာ်ဒီးလီၤ. မ့ၢ်တၢ်အိၣ်ဖျဲၣ်ဆၢက့ၤမုၢ်နံၤ လၢတနွံညါတလါညါအံၤ, ကမ့ၢ်ပှၤသ့ၣ်တဖၣ်လၢဂံၢ်က့ၤမုၢ်နံၤမုၢ်သီတဖၣ်, မၤလၤကပီၤယွၤလၢအတၢ်အိၣ်ဖျဲၣ်ဆၢက့ၤ လၢအဒိးန့ၢ်ဝဲဒီးတၢ်သးခုန့ၣ်ပူၤန့ၣ်တက့ၢ်. ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်အတၢ်အိၣ်မူဆူညါ, ကချုးန့ၢ်ကဒီးတၢ်အိၣ်ဖျဲၣ်ဆၢက့ၤတနံၤဘၣ်တနံၤ ကသ့ဂီၤမၤစၢၤန့ၣ်တက့ၢ်. တကးဘၣ်လၢတၢ်အိၣ်ဖှိၣ်ပူၤ ပနၢ်ဟူဘၣ်ထီဘိလီၤ. ဂီၤကိးဂီၤဒဲး ပသရၣ်ဒိၣ်နီၢ်ကစၢ်ဒၣ်ဝဲမ့ၢ် တဂၤဘၣ်တဂၤတၢ်ထုကဖၣ်, ပှၤဘၣ်ဆူးဘၣ်ဆါအိၣ်ဒၣ်ကလုာ်ကလုာ်လီၤ. အဃိဒီးယွၤဧၢ, တၢ်ဆူးတၢ်ဆါကိးဂၤဒဲးလၢပှၤကွၢ်ဆၢၣ်မဲာ်တဂၤလၢအလီၢ်ဒၣ်ဝဲ, ယွၤကစံးဆၢအတၢ်ထုကဖၣ်, ယွၤကစံးဆၢခိၣ်နၢ်သရၣ်သမါအတၢ်ထုကဖၣ်, ကဘျိးက့ၤဘျါက့ၤလၢတၢ်လီၤလိၤလီၤလး လၢယွၤအစိကမီၤန့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိး ပှၤဘၣ်ဆူးဘၣ်ဆါလၢသူၣ်လၢသးကအိၣ်သ့ၣ်သ့ၣ်လီၤ. လၢတၢ်ကီတၢ်ခဲတၢ်ဃံးတၢ်စ့ၤအဃိဒီး, ကစၢ်ဧၢ, ဆှၢက့ၤဝဲတဖၣ်ဆူထံဂၢၢ်နံၤ, ကထံၣ်က့ၤယွၤအတၢ်ဆိၣ်ဂ့ၤ, ကပလၢၢ်ဘၣ်ယွၤအတၢ်ဆိၣ်ဂ့ၤဒီး, ကသးခုဝဲလၢတၢ်ကွၢ်ဆၢၣ်မဲာ်အဃိဒီး, ကဒိးန့ၢ်တၢ်သးမုာ်န့ၣ်တက့ၢ်. တကးဘၣ်ကစၢ်ဧၢ, ပအိၣ်စ့ၢ်ကီးဒီး ပှၤလၢအမၤစၢၤဆီၣ်ထွဲတၢ်လၢပထံပကီၢ်တဘ့ၣ်အံၤလီၤ. လၢထံဂၤကီၢ်ဂၤ ပှၤအါဂၤ, ထံဖိကီၢ်ဖိပပှၤကလုာ်အါဂၤ, ဟ့ၣ်မၤဘူၣ်မၤတီၢ်မၤစၢၤတၢ် လၢကျဲလၢပနၢ်တပၢၢ်ဘၣ်အပူၤ အိၣ်စ့ၢ်ကီးလီၤ. ယွၤကဆိၣ်ဂ့ၤ တုၤလၢအယူၢ်ဃီၣ်တၢ်မၤစၢၤသ့ၣ်တဖၣ် လၢကျိၤလၢစ့မ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤ, ယွၤကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ထူးထူးတီၤတီၤ, ခီဖျိလၢအတၢ်ဟ့ၣ်တဖၣ်အဃိဒီး ကမၤဘျုးမၤဖှိၣ်ထံဖိကီၢ်ဖိလၢဘၣ်ကီဘၣ်ခဲ, မၤဘျုးမၤဖှိၣ်ယွၤအဘီအမုၢ်လၢတၢ်ဒိၣ်ထီၣ်ဆူညါန့ၣ် မၤစၢၤန့ၣ်တက့ၢ်. ပထံတမုာ်ကီၢ်တမုာ်ဘၣ်. ပထါဖိလၢအစံးဘၣ်ပှၤလီၤ. ပထံတမုာ်ပအိၣ်မုာ်စၢၤ, ပကီၢ်တမုာ်ပအိၣ်မုာ်စၢၤ, လၢတၢ်ဃံးတၢ်စ့ၤခါဒၣ်လဲာ်န့ၣ် ပအိၣ်ဘၣ်ဒ်လၢပလီၢ်ပကျဲ, ပအိၣ်ဘၣ်ဒ်လၢပဟံၣ်ဃီလၢအိၣ်ဒီးပှၤ, ပသရိာ်စိမိၤလၢအိၣ်ဒီးပှၤအဃိဒီး စံးဘျုးကစၢ်ယွၤလီၤ. ဆၢကတီၢ်ပှၤလၢခါဆူညါ တၢ်အိၣ်ဖှိၣ်တဖုဘၣ်တဖုလၢခွ့ၡၢၣ်, ပှၤကညီဘျၢထံခွ့ၡၢၣ်ဖီလာ် တၢ်ကီတၢ်ခဲအိၣ်အါမးလီၤ. ယွၤကခိးတြီက့ၤတၢ်အၢတၢ်သီတဖၣ်ခဲလၢာ် ဆှၢခရံာ်အိၣ်ဒီးပှၤဆူညါ လၢတၢ်သးခုပူၤန့ၣ်တက့ၢ်. တယံာ်ဘၣ်ဒီး ပကထံၣ်ဘၣ်မုၢ်အသီတဘ့ၣ်, ထံကီၢ်အသီ, တၢ်ပၢတၢ်ဆှၢအသီ, လၢပတၢ်မုၢ်လၢ်အိၣ်အသိးန့ၣ် ယွၤကမၤလၢမၤပှဲၤန့ၣ်တက့ၢ်. ဆိၣ်ဂ့ၤသမံသမိးလၢဟဲဘူၣ်သကိးဘါသကိးတၢ်မ့ၢ်ဂ့ၤ, ထံဖိကီၢ်ဖိလၢအိၣ်လၢကီၢ်သၢဘ့ၣ်, ထံဖိကီၢ်ဖိလၢအိၣ်လၢလီၢ်ယံၤလီၢ်ဘူးကိးဂၤဒဲး, ယွၤကဆိၣ်ဂ့ၤအဝဲသ့ၣ်တဖၣ်တဂၤလၢလီၢ်ဒၣ်ဝဲ, မၤပှဲၤအဝဲသ့ၣ်အတၢ်လိၣ်အတၢ်တိာ်, ဆိၣ်ဂ့ၤဆိၣ်ဝါအစုတၢ်မၤ, ဆိၣ်ဂ့ၤဆိၣ်ဝါအတၢ်အိၣ်မူစ့ၢ်ကီးန့ၣ်တက့ၢ်. တၢ်လိၣ်ဒီးတၢ်အိၣ်ဖှိၣ်ဒီဖု, တၢ်လိၣ်ဒီးပထံဖိကီၢ်ဖိ, တၢ်လိၣ်ဒီးပပှၤကလုာ်အတၢ်လိၣ်တဖၣ်ခဲလၢာ် ပာ်လၢယွၤစုပူၤလီၤ. ယွၤကကတဲာ်ကတီၤတၢ်အဂ့ၤကတၢၢ်လၢပဂီၢ်, ယွၤကစံးဆၢတၢ်ထုကဖၣ်, မုၣ်ကမဲဖိဃဲအတၢ်ထုကဖၣ်, ပှၤသးပှၢ်အတၢ်ထုကဖၣ်, သရၣ်သမါအတၢ်ထုကဖၣ်, မ်ကစၢ်ကဒိကနၣ်ထီဘိတထံၣ်ဃီန့ၣ်တက့ၢ်. မၤပှဲၤက့ၤတၢ်အိၣ်ဖှိၣ်ဒီဖုအတၢ်လိၣ်, မၤပှဲၤက့ၤပပှၤကလုာ်ဒီကလုာ်အတၢ်လိၣ်, မၤပှဲၤက့ၤပှၤတဂၤဘၣ်တဂၤ, လီၤဆီပှၤဘၣ်ဆူးဘၣ်ဆါဘၣ်ကီဘၣ်ခဲတဖၣ်ခဲလၢာ် အတၢ်လိၣ်န့ၣ်တက့ၢ်. ပဃ့ဒီးစံးဘျုးနၤ လၢဖိခွါယ့ၣ်ၡူးခရံာ်အမံၤအဃိန့ၣ်လီၤ. ပလၢမူခိၣ်ပၢ်သးဘိ စီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပတံၤသရၣ်ဒိၣ် လၢတနံၤညါအံၤလၢဆှၢပှၤလၢတၢ်ထုကဖၣ်အဃိန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ဒ်ပဃ့တ့ၢ်အသိး အိၣ်ဒီးပှၤလၢပတၢ်ဘူၣ်တၢ်ဘါဒီကတီၢ်ညါလဲၤအသးဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်က့ၤစ့ၢ်ကီးပှၤလၢမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤ, ဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဂၤဒဲး ပစံးဘျုးဘၣ်အဝဲသ့ၣ်တဖၣ်, ဒီးပှၤလၢမၤသကိးတၢ်လၢတၢ်ကွၢ်ထွဲဆဲးဖီကဟၣ်မ့ၢ်ဂ့ၤ, လၢ camera တၢ်ဒိသကိး တၢ်ဂီၤသ့ၣ်တဖၣ်ဒီး လၢတဂၤလၢလီၢ်ကျဲသနၢၣ်ဒၣ်ဝဲလၢတနံၤညါအံၤ ပစံးဘျုးဘၣ်သုဝဲကိးဒံနီၢ်ဂၤဒဲးန့ၣ်လီၤ. လီၤဆီဒၣ်တၢ်ပစံးဘျုးဘၣ်က့ၤယွၤပှၤဂီၢ်မုၢ် တၢ်လၢလီၤစီဆှံပူၤမ့ၢ်ဂ့ၤ, ဒ်န့ၣ်အသိး ယွၤပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးလၢ အိၣ်လၢတၢ်လီၢ်အါပူၤအါတီၤ တဂၤဒီးကိးဒံနီၢ်ဂၤဒဲး တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့န့ၣ်ဒီး ယွၤပှၤဂီၢ်မုၢ်သ့ၣ်တဖၣ် ပထံၣ်ဘၣ်အဝဲသ့ၣ်တဖၣ် လၢတၢ်ဆၢနၢ်ဟူကစၢ်အကလုၢ်ကထါ ဒီးတၢ်ဘူၣ်သကိးဘါသကိးယွၤဆၢကတီၢ်ဃီဒီးပဝဲသ့ၣ်တဖၣ်အဃိန့ၣ်ဒီး တနံၤညါအံၤ ယနာ်သပှၢ်ကတၢၢ်လၢကစၢ်အကလုၢ်ကထါတၢ်မ့ၢ်တၢ်တီကဟဲစိာ်န့ၢ်က့ၤ ယွၤပှၤဂီၢ်မုၢ်သ့ၣ်တဖၣ်လၢသးအဂံၢ်ဘါစ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢအလီၢ်တတြီၤသ့ၣ်တဖၣ်န့ၣ် မ်ကလီၤဘၣ်က့ၤ လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ ထူးထူးတီၤတီၤန့ၣ်တက့ၢ်. ခဲအံၤ လၢခံကတၢၢ်န့ၣ်ဒီး ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤက့ၤကစၢ်လၢထါသးဝံၣ်နီၣ်ဂံၢ် 225, ထါသးဝံၣ်နီၣ်ဂံၢ် 225 တၢ်နာ် အဝဲဒၣ်လွံၢ်ဆၢ ပမ့ၢ်ထံၣ်ဒီး ပကသးဝံၣ်အီၤကိးဆၢဒဲး မ့ၢ်ဝံၤဒီးပတၢ်အိၣ်ဖှိၣ်သရၣ်, သရၣ်ဒိၣ်နီၢ်စၢ်ဒၣ်က့ၤက့ၤပှၤလၢတၢ်ဆိၣ်ဂ့ၤပျၢ်ဒီးပသရၣ်ဒိၣ်ခံဂၤလၢာ် အိၣ်ဒီးတၢ်မၤသကိးတၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးဘူၣ်ထီၣ်ဘါထီၣ်အီၤဒီးဘိၣ်ဘံလိာ်ပသးလၢတၢ်ထုကဖၣ်ခီဖျိခရံာ်အမံၤ, ဒီးလၢခရံာ်အိၣ်လၢပပူၤဒီးနဲၣ်ပှၤလၢကလုၢ်ကထါ, လၢတနံၤညါအံၤ ပကလဲၤတၢ်လၢတၢ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်, ယွၤတၢ်လၢတၢ်ပှဲၤကပၢပၢက့ၤယွၤအပှၤဂီၢ်မုၢ်လၢတနံၤညါအံၤ တီခိၣ်ရိၣ်မဲပှၤကိးဒံနီၢ်ဂၤဒဲး, ယွၤအပှၤဂီၢ်မုၢ်လၢမၤချုးမၤဒါအသးဒီးဟ့ၣ်တၢ်ဆၢကတီၢ်လၢတၢ်ရ့လိာ်မုာ်လိာ်သးဒီးကစၢ်ယွၤ, လၢတၢ်အိၣ်လၢကစၢ်အမဲာ်ညါ တနီၤလၢသရိာ်စိမိပူၤ, တနီၤလၢ Zoom meeting ပူၤ, တနီၤလၢ Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးပဒီပုၢ်ဝဲၢ်ခွါမုၢ်ဆ့ၣ်ဝါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဖိလၢဘၣ်ဆူးဘၣ်ဆါလၢဘၣ်လဲၤပၠးသးလၢန့ၣ်ပၠံၤဒီးဖိမုၣ်ဖိအိၣ်ဂီၢ်မ့ၢ်ဂ့ၤ, ပခွါယွၤဘျုးအဂီၢ်မ့ၢ်ဂ့ၤ, ဒီးတနံၤညါအံၤ ယွၤပှၤမုၢ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီတက့ၢ်. တၢ်ဘျုး.